Welcome to Saw Karen Storybook. ကဲ, ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီပုၢ်ဒီဝဲၢ် ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး Saw Karen Storybook န့ၣ်, အဃိန့ၣ်ဒီးတကတီၢ်ညါအံၤဟဲက့ၤန့ၣ် ယကတဲပျးန့ၢ်ကဒီးသု မိၤဆိဖးဒိၣ်ဖုတကုာ်, အကူာ်န့ၣ် ခွံကူာ်တကူာ်, အဃိန့ၣ်ဒီးနီၤ မ့ၢ်ဘၣ်ဃးလၢဖုတကုာ်ဒ်န့ၣ် အိၣ်တ့ၢ်ဝဲတအါကူာ်လၢၤဘၣ်, အစုမဲာ်ညါခံကူာ်ဒီးသၢကူာ်လီၤ. အဃိန့ၣ်ဒီး တမံၤဂ့ၤတမံၤဂ့ၤ ပကတဲကတၢၢ်ဆိလၢ ဖုတကုာ်တယုၢ် အဃိန့ၣ်ဒီးတၢ်ပိာ်တၢ်တဲလီၤတိၢ်လီၤဆီလၢ အဂုၤအဂၤမ့ၢ်အိၣ်ဒီး ပကတဲအီၤလၢဖုတကုာ်အကူာ်ခွံကူာ်တကူာ်အံၤမ့ၢ်ကတၢၢ်မးဒီးနီၤ, ဒီးပကလဲၤလၢဖုတကုာ်အဂ့ၢ်အကျိၤန့ၣ်လီၤ. ပှၤတဘျီဒ်န့ၣ် တၢ်တဲဝဲဖုတကုာ်တဂၤ, တမျၢ်ခိၣ်တဂၤ, တၢ်ဒီးသရၣ်ဖိတဂၤဒီးအပျဲၢ်ဖဲန့ၣ်လွံၢ်ဂၤန့ၣ်, အသုသ့ၣ်ဃုဂၤနွံဂၤန့ၣ် ကၠီထီၣ်ကဒီးချံပျၢ်, ကၠီထီၣ်ကဒီးကျိဝၣ်ထၢၣ်ဖိမိၢ်ဖိဝံၤန့ၣ် အသုသ့ၣ်န့ၣ်လဲၤကဒီးဆူညါန့ၣ် ပှၤလဲၤလၢကျဲခါန့ၣ် တဲသကိးတၢ်မုာ်မး, ဖုတကုာ်န့ၣ်တဲဘၣ်ဝဲဒံၣ်အဖိအဖိလံန့ၣ် ပှၤဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, လံၤသ့ၣ်ပှီၤသ့ၣ်, နယဆိကမိၣ်လၢ သဝီလၢလီၢ်ခံတဖျၢၣ်န့ၣ်ဒုး ကသူၣ်ခုသးခုဝဲဖးဒိၣ်လီၤ. ဘၣ်မနုၤအဃိလဲၣ် ခါဆူညါဒီး မ့မ့ၢ်မးလၢ ပမ့ၢ်တဟဲဘၣ် ပမ့ၢ်တက့ၤဘၣ်ဒုး အတၢ်ကူၣ်ဘၣ်ကူၣ်သ့ဒ်သိးလၢ တၢ်ခးချံခးပျၢ် တၢ်တရၢန့ၣ်မၤဝဲတသ့ဘၣ်. အဃိန့ၣ်ဒီး တကတီၢ်ညါဒုး န့ၢ်ဘၣ်တၢ်ကူၣ်သ့ န့ၢ်ဘၣ်တၢ်သ့တၢ်ဘၣ် အတၢ်အိၣ်မူခါဆူညါဒုး ကဘီၣ်လီၤဝဲဖးဒိၣ်ယိာ်ဒီးအဂၤတမံၤန့ၣ် ဘၣ်ဃးကဒီးလၢကပီၤဝံကပီၤနါကပီၤတၢ်သူဖးဒိၣ်တရၢန့ၣ် လၢတၢ်ဃူတၢ်ဖိးအပူၤဒီး ပစ့က့ၤအီၤဝံၤညါမးခဲလၢာ်ခဲဆ့ဒုး ပှၤအသုသ့ၣ်ဒုး ကအိၣ်ဘၣ်လၢတၢ်မုာ်တၢ်ခုၣ်အပူၤယိာ်, မ့ၢ်လၢတမျၢ်ခိၣ်န့ၣ် ပှၤ ကနၣ်ဝဲဖုတကုာ်တဲန့ၣ်, တၢ်တဲအီၤပှၤ နဖုဖးဒိၣ်ဖုတကုာ်ဧၢ, အဒုးနီၢ်ကီၢ်ကၢ်ဒုးယၤဒုးန့ၣ်လိၣ်လၢဖိဒိၣ်ကၢ်လံၤသ့ၣ်, ဘၣ်ဆၣ်သနာ်က့ဒုးပှၤလၢပှၤကိးနၤလၢဖုအဃိန့ၣ်ဒီး ယကကိးက့ၤနၤလၢဖုဖးဒိၣ်လီၤ, ပာ်ယၤလၢနလံၤခွါဝံၤလီၤ. နၤတဂၤန့ၣ် တၢ်တဲအီၤဖုဖးဒိၣ်, ဘၣ်ဃးလၢတၢ်ကူၣ်ဘၣ်ကူၣ်သ့ တၢ်သ့တၢ်ဘၣ်တၢ်ဂ့ၤတၢ်ဝါလၢအိၣ်ဒီးနၤန့ၣ် တထဲန့ၣ်ဘၣ်လၢနသးတဖျၢၣ်န့ၣ် ဂ့ၤညါ, ဖုတကုာ်တဲအီၤ တၢ်တဲအီၤလံၤဖိပှီၤဖိသ့ၣ်ဧၢ, တၢ်လၢပကဲထီၣ်ပှၤကူပှၤကညီန့ၣ် ပဟဲအိၣ်မူတၢ်လၢဒူလၢၢ်ခိၣ်ဟီၣ်ခိၣ်ချၢဃံန့ၣ် မ့ၢ်ဒၣ်တစိၤတလီၢ်လီၤ. တၢ်တဲအီၤဖုတဲ ပမ့ၢ်မၤတၢ်ဂ့ၤဒီး နတၢ်ဂ့ၤတၢ်ဝါဒီးကလူၤဝဲပှၤရုၢ်ရုၢ်, ပမ့ၢ်မၤတၢ်အၢတၢ်သီဒီး တၢ်အၢတၢ်သီနာ်က့န့ၣ် အကလူၤပှၤရုၢ်လီၤ. အဒိပဆိကမိၣ်လၢပဟဲအိၣ်မူဒူလၢၢ်ဟီၣ်ခိၣ်ချၢဃံန့ၣ် ပမၤတၢ်လၢဘၣ်ပသး, ပဂုာ်န့ၢ်တၢ်စိတၢ်ကမီၤ ပဟးမၤနၢၤမၤဃၣ်ပှၤကူပှၤကညီလၢတၢ်ဂုၤတၢ်ဂၤန့ၣ် ပမ့ၢ်သံဝံၤအလီၢ်ခံန့ၣ် တၢ်လၢပမၤတရၢန့ၣ် ပကဘၣ်တူၢ်ဘၣ်က့ၤလီၤ. တမျၢ်ခိၣ်သ့ၣ် သရၣ်ဖိသ့ၣ်အကနၣ်ဝဲပှၤဖုတဂၤဒုး နတဲတၢ်ဒုးလီၤတံၢ်မဲာ်, ပှၤနသုသ့ၣ်န့ၣ်လဲၤဒၣ်လၢခူယီၤပူၤပှၤယီၤပူၤန့ၣ် ပှၤတပျ့ၤ တပျ့ၤတပျ့ၤဝဲဂီၤမုၢ်ဘၣ်, တုၤလၢဂီၤမုၢ်ဘၣ်န့ၣ် လဲၤဝဲတုၤလၢထံဖိကျိတဘိန့ၣ် တၢ်တဲဝဲအခီၣ်ထံးန့ၣ် ထံဖိကျိတဘိန့ၣ် ယွၤသီၣ်ရ့ရ့ ရ့ရ့နၤ, ထံဖိကျိတဘိန့ၣ် အခိၣ်အဃၢၤန့ၣ် တဲတသ့လၢၤဘၣ်. ဘၣ်ဃးလၢ ကံၢ်ကူၣ်မံဒီသ့ၣ်, နီၢ်ကီၢ်လါဒီသ့ၣ်, ဘၣ်ဃးတၢ်ဒိးတၢ်လၣ်လၢ ပှၤအီၣ်ဝဲလၢအမံၤလၢပှၢ်ပူၤတရၢန့ၣ်သ့န့ၣ် ပှၤတၢ်မဲထီၣ်မး နကွၢ်ဒီးဂ့ၤက့ၤလီၤ. ဖုတကုာ်ကွၢ်ဝဲပှၤတၢ်လီၢ်တတီၤအံၤ ဖးဘၣ်ညါတၢ်, ကဲ လံၤဖိသ့ၣ်ပှီၤဖိသ့ၣ်, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, ဘၣ်ဒီးတကတီၢ်အံၤဒုး ပကဘၣ်အိၣ်ဘှံးအိၣ်သါ, ပကဘၣ်အိၣ်ဘှံးဒီးဖဲအံၤတသီဧါ တမျၢ်ခိၣ်တဲအီၤဒီးဖု, တၢ်န့ၣ် ပမ့ၢ်လဲၤဆူညါကဖျိဒံးဖးယံၤညါဒီး, တၢ်တဲအီၤမ့ၢ်မ့ၢ် တၢ်တဲအီၤဖုလံၤ ပမ့ၢ်လဲၤဆူညါန့ၣ်ကဖျိဖးယံၤ ဘၣ်ဆၣ်သနာ်က့န့ၣ် ဘၣ်အိၣ်ဘှံးအိၣ်သါနီၤဖဲတတီၤပှဲၤအဃိန့ၣ် ကဲတမံၤဂ့ၤတမံၤဂ့ၤ တၢ်တဲအီၤဖုလံ နဲန့ၣ် နန့ၢ်န့ၣ်မူဒါလၢ ဟးစှၤကွၢ်တၢ်ခိၣ်တၢ်ဃၢၤ, မ့မ့ၢ်လၢ ယလံၤဖိပှီၤဖိလံၤတရၢန့ၣ် ဖီအီၣ်တ့ၢ်အီၣ်တနီၤ လဲၤဒဲးအီၣ်တၢ်ဒိးတၢ်လၣ်န့ၣ် ဒိထီၣ်မ့ၢ်ဒိထီၣ်ထံ မ့ၢ်ဒိထီၣ်မ့ၢ်ဖိထံဖိန့ၣ် မၤဖဲတစဲးဖိဖဲအီၣ်လၢာ်တလၢာ် ဘျဲအီၣ်တဘျဲအီၣ်လီၤ. ဘၣ်မနုၤအဃိလဲၣ် တၢ်တဲအီၤလံၤဖိသ့ၣ်ဧၢ, ပမ့ၢ်လဲၤတၢ်ခါဆူညါန့ၣ် ဒ်သိးလၢသုတကဲထီၣ်သး ဒ်သိးလၢညါတဘျီ လၢပလီၤပှၢ်လၢမ့ၢ်ပကသံန့ၣ် မ်သုတကဲထီၣ်သးဒ်န့ၣ်တဂ့ၤ. ဘုဘ့ၣ်ဟုသးန့ၣ် ပကအီၣ်ဆွ့ၣ်တၢ်အီၣ်တစဲးဖိတမှဲဖိ သုသ့ၣ်န့ၣ်ကနၣ်ဝဲဘၣ်ကဒီးက့ၤ တဘျီန့ၣ်ပှၤ နပတီၢ်ပြံတီၢ်ပြါဝဲသးန့ၣ် မ့မ့ၢ်လၢ တမျၢ်ခိၣ်တဂၤန့ၣ် ဟးစှၤတၢ်ယၤခီ ယၤခီယၤခီတၢ်, တမျၢ်ခိၣ်ဂၤန့ၣ် ပှၤနၢ်ဖးပျဲၢ်ဘၣ်ဒီးမ့ၢ်ပှၤကညီလၢတၢ်ဘူၣ် ဘၣ်ဒီးတၢ်ဒဲးဘးတီၢ်အသ့ၣ်ညါဘၣ်လၢညါန့ၣ်, အဝဲကဲတမျၢ်ညါဖးဒီးကဟးမၤနၢၤမၤဃၣ်တၢ်, အဃိန့ၣ်တၢ်ဒဲးဘးလူၤက့ၤအီၤနၤဧၢ, ပှၤတမျၢ်ခိၣ်ဂၤန့ၣ် အဝဲလဲၤကွၢ်ဝဲတၢ်လီၢ်တၢ်ကျဲဘၣ်ဃးလၢ အသုသ့ၣ်ကဆီလီၤဝဲအလီၢ်အကျဲအဃၢၤလၢမၤသးလၢ်တတီၤန့ၣ် နတိဝဲလၢဘီၣ်သိၣ်ခီၣ်လီၢ်နၤ, ဒီးတိဝဲလၢဘီၣ်သိၣ်ခီၣ်လီၢ်န့ၣ် တဲဒ်နၤ, ကွၢ်ဝဲယၤခီယၤခီ ဟၢ, အတၢ်န့ၣ်အိၣ်ဒီးလၢထီၣ်မံၤခီၣ်လီၢ်နၤဧၢ, ကွၢ်ဝဲလၢအပိာ်ဒုးတမ့ၢ်လၢယံာ်ဒံးဘၣ်, ကွၢ်ဝဲခီၣ်လီၢ်ဖျါရှဲကြၢးကလး ဘၣ်ဒီးတၢ်ကဃုအီၣ်ဃုအီဟးထီၣ်ဟးလီၤဒုး နဖဲမဟါတဟါလၢအသု ဆိကမိၣ်တၢ်ပီကတၢၢ်, တၢ်ဘံယၤဖိန့ၣ် တမျၢ်ခိၣ်တဂၤန့ၣ်လၢ တပာ်သူၣ်ပာ်သးဘၣ်န့ၣ် မ့ၢ်ထီၣ်မံၤဖးတၢ်အံၤတဒုဟဲဂီၤကဒီးဖျဲၣ် နတၢ်ဟဲကညါကမူကမူတၢ်ခဲအံၤညါမး, နတမျၢ်ခိၣ်ဂၤန့ၣ် ဟၢဖၢန့ၣ်ထီၣ် တခွဲးဝဲန့ၣ်တၢ်တဲဝဲတမျၢ်ခိၣ်ဂၤန့ၣ် ဖျီမးလၢလီၢ်ခံဖဲန့ၣ်ခံကုာ်သၢကုာ်န့ၣ်, နတဘံယၤဖိန့ၣ်တမျၢ်ခိၣ်ဂၤန့ၣ်ဂၢၢ်တလံ, ဖးပျဲၢ်ပုၢ်ဖျဲလီၤက့ၤသးနၤဧၢ, အိၣ်ဒီးကသံၣ်ပံကသံၣ်ချၢ, အဝဲကွၢ်ဝဲထီၣ်မံၤတန့ၢ်ပှၤ, ထီၣ်မံၤတန့ၢ်တခွဲးညါခီၣ်ဃဲ, ဃဲနၤ ပှၤခးလီၤတၢ်မၢနၤဧၢ တမျၢ်ခိၣ်ဂၤန့ၣ် ကွၢ်ဝဲအသံသူၣ်က့ၤဧၢ, နထီၣ်မံၤတဒုအံၤ ထီၣ်မံၤဘၣ်က့ၤဧဲ, တဲကတၢၢ်န့ၣ်, ဝဲဖးပျဲၢ်မးတနီၣ်ဂီၢ်လီၤကျိဒ်န့ၣ်, ထီၣ်မံၤတန့ၢ်ဖျဲၣ်အတဖျဲၣ်န့ၣ် ဟဲက့ၤညါသူ, သူသူသူဝံၤန့ၣ် တၢ်တဲညါမးတမျၢ်ခိၣ်ဂၤန့ၣ် ထီၣ်ဝဲတဘျီန့ၣ် တမျၢ်ခိၣ်ဂၤန့ၣ် ကခးလၢကျိန့ၣ် ခးဝဲတချုးဘၣ် နထီၣ်တဒုန့ၣ်, တခွ့ဂီၤလၢအံၤထံၣ်လၢနထံၣ်န့ၣ် တၢ်ဆဲးဆဲးဒီးဆဲးဆဲးခူၣ်ဒီးဆဲးခူၣ်, ဝဲတဘံယၤဖိန့ၣ်, နတၢ်တဲဝဲဘၣ်ဒီးထီၣ်မံၤတဒုန့ၣ် ကသ့ၣ်ညါဝဲက့ၤလီၤ. အပှၤတဂၤအံၤ ယဆဲးဖုးသံအီၤအထံၣ်ပှဲၤအံၤ, တသံ, တဘျီန့ၣ် တၢ်တဲဝဲထီၣ်မံၤတဒုန့ၣ် တဘံယၤဖိန့ၣ် ဖးပျဲၢ်အိၣ်ပတုာ်ရီၤ နအိၣ်ပတုာ်ရီၤန့ၣ်, ဝဲကွၢ်ညါမးဝဲဒၣ်, နတၢ်တဲဝဲဒၣ်တမျၢ်ခိၣ်ဂၤန့ၣ် မဲာ်သးချံန့ၣ်အိၣ်ညါမးဂီၤအု, လၢတမျၢ်ခိၣ်ဂၤန့ၣ်ကွၢ်ဝဲ, ထီၣ်မံၤဖးတ့ၢ်ဒုးမဲာ်သးချံလီၤမၢ်တပၤနၤ, ဝဲမဲာ်သးချံလီၤမၢ်တပၤန့ၣ် သးဘုလၢကတၢၢ်အံၤလီၤ. တဘံယၤဖိန့ၣ် ဖးပျဲၢ်ထီၣ်အုလီၤကျိလၢဖံဘၣ်ခိၣ်လံ. ပညိၣ်ဟီၣ်ကျိန့ၣ် လိၤလိၤက့ၤန့ၣ် ထီၣ်မံၤတဒုန့ၣ် ထီၣ်မံၤန့ၣ် ထီၣ်မံၤတဒုန့ၣ် တၢ်တဲဝဲအတၢ်ကွၢ်ညါန့ၣ် မၢတုၤလၢတလီၤဆီလၢအမၤထီၣ်ဝဲအတၢ်ဂ့ၤတၢ်ဝါယံၤဘၣ်. တဘျီန့ၣ် တမျၢ်ခိၣ်ဂၤန့ၣ် ခွဲးဂီၤဝဲကျိန့ၣ်သီၣ်ကျါ တဲတကတၢၢ်ဒီး ဖးပျဲၢ်ခွဲးဒီးသီၣ်ကျါကျါ, အီခးဝဲလၢကျိတထီၣ်ဘၣ်နၤဧၢ, တဘျီန့ၣ်တမျၢ်ခိၣ်ဂၤန့ၣ် ဖးပျဲၢ်ဘ့ၣ်က့ၤအထၢၣ်ကၠီအုက့ၤအကျိတၢ်ကပၤဖီၣ်, လီၢ်ခံန့ၣ်ထီၣ်အုထီၣ်လၢဒီဘ့ၣ်နၤ, ဒီဘ့ၣ်ဒ်တၢ်တဲဝဲတၢ်အူတၢ်ပီယံၤလီၤ. ဝဲဖးပျဲၢ်ထီၣ်အုထီၣ်ဝံၤန့ၣ် ခးလီၤဝဲဒၣ်ထီၣ်တဒုန့ၣ်လံ. နမ့မ့ၢ်လၢထီၣ်တဒုန့ၣ် အတုၤလၢဘၣ်ဒီးမၤဝဲတၢ်ဖံးတၢ်မၤဘၣ်ဒီး ကကိးထီၣ်ဝဲအတၢ်ဂ့ၤတၢ်ဝါယါန့ၣ်ကတၢၢ်န့ၣ် ဝံၤတဘျီဖိန့ၣ် ထီၣ်ဒုန့ၣ် ဟဲက့ၤညါထူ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 လၢတမျၢ်ခိၣ်ကဆဲးန့ၣ် ဖးပျဲၢ်တခးအုဂီၤညါတမျၢ်ခိၣ်ဂၤန့ၣ် ကံၣ်ဒုန့ၣ်ဆွးန့ၣ် လၢအမဲာ်ဖးထီန့ၣ် တမျၢ်ခိၣ်ဂၤန့ၣ် ခီၣ်ဒ့လီၤလဲၤဟၢန့ၣ် အိၣ်ဝဲတဘျီန့ၣ် ဖးပျဲၢ်ကိးပသူညါ တိ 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 တိယၤအံၤ ထီၣ်မံၤတဒုန့ၣ် ပှၤခဲခိၣ်တထံၣ်ဃီ နတဘျီန့ၣ်ပှၤ မ့မ့ၢ်လၢဖုတကုာ်န့ၣ် ဘၣ်လၢအဝဲလဲၤထီၣ်လၢထးတပၤမ့ၢ်လဲၤမၤမလဲၣ်မၤမလီၤသ့ၣ်ညါဘၣ် ဟဲက့ၤလီၤတုၤဒီးကွၢ်အါ တၢ်သီၣ်မၤကဒၢကဒၢလၢလာ်တခါန့ၣ် ဖုတကုာ်န့ၣ် ပာ်စၢ်အုလီၤဝဲသ့ၣ်မုၢ်ဃုဖဲန့ၣ်တကုာ်န့ၣ် ကရၢ နတမၤယံာ်မၤနီၢ်သးဘၣ်ဒီးကျိတကျီၢ်တထၢတဖျၢၣ်န့ၣ် ဖးပျဲၢ်လဲၤစံၣ်ညါထၢၣ် ထၢၣ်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 တဘျီဖိန့ၣ်လဲၤစံၣ်ဝဲတုၤလၢလာ်တပၤန့ၣ် ကွၢ်ကီးဝဲန့ၣ်တဲတသ့လၢၤဘၣ် နထီၣ်တဒုန့ၣ်ပှၤ နတၢ်ဆဲးဝဲဒၣ်တမျၢ်ခိၣ်န့ၣ် ပှၤတမျၢ်ခိၣ်န့ၣ် တၢ်တဲဝဲပှၤလၢအဂုၤအဂၤဒ်ဘၣ်ဒ်တဘၣ်နီတမံၤဘၣ် တၢ်မ့ၢ်သးဖဲန့ၣ်အခီၣ်ဒ့ခါန့ၣ် သူဝံၤလီၤပှီၤယူၤတၢ်တဲဝဲလီၤလဲၤဟု နပှၤ နအါ တဘျီန့ၣ်တၢ်ဝဲထံၣ်ကၠိဝဲလၢ ဖုတကုာ်ဟဲလီၤန့ၣ် တၢ်တဲအီၤပှ့ၤသရၣ်ဖးဒိၣ်ဧၢ တိယၤအံၤကသံလီၤ ထီၣ်ဒ်န့ၣ်ကနွံကီးဒီးထီၣ်ဒ်န့ၣ်ဆဲး ဖုတကုာ်န့ၣ်ကွၢ်ဝဲအါ ယမ့ၢ်ခးလၢကျိဒုးသ့နၤ ဘၣ်ဆၣ်သနာ်က့န့ၣ် ခဲကလၢ ကဘၣ်ကဒီးလၢယလံၤခွါတမျၢ်ခိၣ်ဂၤန့ၣ် ဖိဒိၣ်တမျၢ်ခိၣ်ဂၤန့ၣ် နမ့ၢ်ဘၣ်ဒုးတၢ်မၤကအါနၤ ဖုတကုာ်န့ၣ် ဘ့ၣ်လီၤက့ၤဝဲထၢၣ်မိၢ်ကျိဖိဘၣ်ဖိဝံၤန့ၣ် တၢ်တဲဝဲဖးပျဲၢ်န့ၣ်မၤယံာ်မၤနီၢ်သးဘၣ် ပရံးထီၣ်ဝဲအထဲကူဒီးအခံပူၤဘၣ်ဘၣ်န့ၣ် ခီၣ်ဒ့လိၤန့ၣ်အိၣ်မးတကဝီၤ တကဝီၤ တကဝီၤတလီၤဆီဒီးတၢ်သးဃ့ယံာ်ဘၣ်. တၢ်ဘံယၤဖိန့ၣ် ဖးပျဲၢ်ထီၣ်အုဒီးဝဲဒီလၢအလီၢ်ခံန့ၣ် ဒီတဘ့ၣ်တမ့ၢ်လၢဒီတၢ်အူတၢ်ပီဘၣ် ဒီဖီၣ်တၢ်လီၤ. ပျဲၢ်ထီၣ်ထီၣ်ဝဲဝါကနၣ်လဲၤစှ့ လဲၤဃီသ့ၣ်ညါထီၣ်ထီၣ်ထူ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 ၣ်န့ၣ် ပှၤဘၣ်လၢထီၣ်မံၤဒ်န့ၣ် ခ့ခိၣ်ဒီးန့ၣ် ပှၤဖုတကုာ်ပညိန့ၣ်ညါ လၢကီၢ်ချၢခံန့ၣ် မၤသးဒ်လီၤ. ပှၤတၢ်တဲဝဲဖုတကုာ်န့ၣ် ဆဲးဝဲလၢလၢကတၢၢ်န့ၣ် ပှၤဘၣ်နီတမံၤလိာ်. ပှၤထီၣ်တဒုန့ၣ်ထံၣ်ဝဲလၢအ့ၣ် ဟ့ၣ်ပှၤဟဲဆဲးနၤဝဲတခါဝဲဖုတကုာ်န့ၣ် ဖုတကုာ်ဖျိးဖဲန့ၣ်ခံကုာ်သၢကုာ်န့ၣ် တဘံယၤဖိန့ၣ် တမျၢ်ခိၣ်ဂၤန့ၣ် အဝဲဂုၤသးလၢတၢ်ကပၤန့ၣ် ဂုၤဝဲသးလၢတၢ်ကပၤလီၤဒုး ပှၤမ့မ့ၢ်လၢဖုတကုာ်န့ၣ် ထီၣ်တဒုန့ၣ် ကနွံဒီးဆဲးအီၤလံ. ဆဲးဒီးဆဲး ဆဲးဒီးဆဲး ဖုတကုာ်ဒုး တၢ်တဲဝဲလၢကိၢ်ကိၢ်လၢၤလၢၤခါဒုးဘၣ်နီတမံၤလိာ်. ထီၣ်ဆဲးတဘၣ်ဘၣ်တနံၤနံၤ ပှၤသးပလ့ၤဝဲတဘျီဖိန့ၣ် ဖုတကုာ်န့ၣ် မၤဝဲကလဲၣ်သ့ၣ်ညါဘၣ်နၤ ဒီးအဒီတဘ့ၣ်န့ၣ် ပခံခိၣ်ခံခိၣ်န့ၣ် တၢ်ဘၣ်ကဒီးဝဲထီၣ်ဖးတံၢ်ဒုးန့ၣ် မဲာ်သးချံအဝဲတပၤန့ၣ် ဆိန့ၣ် တဘျီန့ၣ် ထီၣ်တဒုန့ၣ် ပှၤကိးပသူညါက့ၤ အဝဲတမ့ၢ်ဆွံကိးဘၣ်နီၤ နကိးပသူဝဲန့ၣ် ပှၤတၢ်ကိးပသူဝဲန့ၣ် လီၤကလၢာ်ဝဲဒိၣ် မ့ၢ်ဒ်လီၤနၤ ပှ့ၢ်ဘျီန့ၣ် လၢဖိဒံဖိသၣ်သရၣ်ဖိဒီးပျဲၢ်တရၢန့ၣ် ပှ့ၢ်နၢ်ဟူဝဲဟဲက့ၤလီၤတုၤဝဲနီၤ လဲၤဃုအီၣ်ဃာ်အီၤဒီးဟဲက့ၤတုၤန့ၣ် နၢ်ဟူဝဲလၢထီၣ်ကိးန့ၣ် အသုသ့ၣ်န့ၣ် ဒီးကျိဖိဝၣ်ဖိဒီးချံဒီးပျၢ်န့ၣ် ပလဲၤလီၤမၤပြဲး လဲၤလီၤတုၤန့ၣ်ဟု မၤစၢၤတၢ်သ့နီတမံၤဝဲလီၤ. အိၣ်ကွၢ်ဝဲဖှံတလးကလါကျီမံသံသူၣ်က့ၤဧၢ ထီၣ်မံၤတဒုဒၣ်ဘၣ်မးလၢ အပျၢ်ဒီဆံဘျဲၣ်ဘျဲၣ်ဒီးပၢ နထီၣ်ထီၣ်ဒိၣ်မးတဘၢဘၢဒုး နမၤစၢၤတၢ်တသ့ဘၣ်ဒီး ကွၢ်ဒီးဝဲကနၤ မ့မ့ၢ်လၢဖုတကုာ်န့ၣ် ပှၤဖးပျဲၢ်မၤတဒီတဘ့ၣ်န့ၣ် ဆဲးလၢလိၤက့ၤလီၤ. မ့မ့ၢ်လၢထီၣ်တဒုန့ၣ် တၢ်တဲဝဲပှၤမဲာ်သးချံန့ၣ် တထံၣ်တၢ်နီတပၤလၢၤဘၣ်. နထံၣ်ကဒါကဒုကကၠီကဒုကကၠီ ဖုတကုာ်ယါဝဲမဲာ်သးချံလၢအဝဲပာ်တၢ်ဘျီသွါက့ၤဒီး အဝဲပာ်ခ့ၣ်ခိၣ်ဃီၤဝဲတၢ်န့ၣ် မ့ၢ်သ့ၣ်ဘျ့ဝါဘျ့န့ၣ် ဖုတကုာ်ကွၢ်ဝဲအါ နထီၣ်တဒုမဲာ်ဘျီလံမုၢ် တခူၣ်လီၤဝဲဒၣ်လၢတၢ်ဖးလၢ်န့ၣ် အ့ ယလံၤဖိကွံာ်လီၤကျိ ကွံာ်လီၤကျိ တဘျီန့ၣ်တဲတသ့လၢၤဘၣ်. နမ့မ့ၢ်လၢသရၣ်ဖိတဂၤန့ၣ် နပန့ၢ်ဝဲဖုတကုာ်အကျိန့ၣ် န့ၢ်န့ၢ်ဝဲဖုတကုာ်အကျိန့ၣ် ပလဲၤစံၣ်လီၤမၤထၢထၢထၢတၢ်တဲအီၤအဖု ကွံာ်လီၤကျိကွံာ်ဘူးဝဲလဲၣ် ကျိမ့ၢ်ကးတူာ်ဒ်တၢ်မၤအါ အဝဲဟဲဟ့ၣ်လီၤဝဲလၢအစုန့ၣ် နဖုတကုာ်န့ၢ်လီၤဝဲအကျိန့ၣ် ကွၢ်ဝဲထီၣ်တဒုဒုငွဲၣ်လူၤလီၤ ဘၣ်ဒိလံ လီၤကၢ်လံ ဖးပျဲၢ်ပာ်ထီၣ်အုးထီၣ်ဝဲဒၣ် နတၢ်တဲဝဲပကၠီၤလၢ ကိာ်ဘိလိၤတဘိန့ၣ် ဘံထီၣ်ဝဲလၢကျိပျီခိၣ်ထီၣ်ဝံၤန့ၣ် နရူးထီၣ်ဝဲတၢ်အူတၢ်ပီလံ ရူးထီၣ်ဝဲတၢ်အူတၢ်ပီန့ၣ် နံၤနူၤ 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 ထုကဖၣ်သးကမဲာ်တဘံယၤဖိန့ၣ် ဖးပျဲၢ် ထူၣ်ပျဲၢ်ဝဲဖဲနကျိပျီခိၣ်ထီၣ်န့ၣ် အူဖး အူဖး အဝဲအူဝဲအူဖးမး တမ့ၢ်လၢထူၣ်ပျဲၢ်ဝဲထုးဘၣ် အဝဲအူဝဲဝံၤန့ၣ် အပညိၣ်လီၤဝဲကျိန့ၣ် လိၤလိၤ ဒီးထီၣ်တဒုန့ၣ် ထီၣ်ဒုန့ၣ် ခံခူခံခူဒီးတဘံယၤဖိတၢ်ပှၤကူၣ်အိၣ်ဖဲလဲၣ် ပှၤကညီအိၣ်ဖဲလဲၣ်တသ့ၣ်ညါလၢၤဘၣ် နတဘျီန့ၣ် ဟဲက့ၤဘူးထီၣ်ဒီးဖုတကုာ်တကဲန့ၣ် နဖုတကုာ်န့ၢ်ကီးမးတတီဖဲန့ၣ် အခးတက့ၤထံးဒီးခးတက့ၤထံးန့ၣ် ဖုတကုာ်ဆံးဝဲလိၤလံဧါ လိၤလံန့ၣ် ဖုတကုာ်ခွဲးလီၤဒီးကျိပီထီၣ်ဝဲဒၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢဖုတကုာ်ကျိပီထီၣ်ဝဲတထံၣ်ဃီဝံၤန့ၣ် တၢ်တဲဝဲဘျါအံၤန့ၣ် ခုၣ်ဝဲဖဲန့ၣ်ဝါကလၢ်ပာ် နထီၣ်မ့ၢ်ဖးတၢ်အံၤပှၤသံဝဲဒ်န့ၣ် ရံးလီၤမးဖဲန့ၣ်ချၢဃုန့ၣ် ဘီဝဲတဲတဲဘၣ်ခီဒ်လံ ဖုတကုာ်ခးဘၣ်ဝဲနၤတကးထံၣ်န့ၣ် နကိးပသူဒ်နၤဧၢ နကိးပသူဒီးကိးပသူ ကိးပသူဒီးကိးပသူနၤ တၢ်ဘံယၤဖိန့ၣ် အိၣ်ညါမးဆိၣ်ထီၣ်ကျီ ဝဲ တဘျီန့ၣ် မ့မ့ၢ်လၢတမျၢ်ခိၣ်န့ၣ် ဖးပျဲၢ်အိၣ်လၢတၢ်ကပၤန့ၣ် ဝဲဖု ဝဲဖု မၤတပ့ၢ်လၢၤဘၣ် ဝဲဖုတကုာ်နီၢ်ဒီးသး နလံၤဖိပှီၤဖိလၢန့ၣ်ဂၤဒီး ဟဲဂီၤညါထုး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 လဲၤကွၢ်ကွၢ်န့ၣ် ပှ့ၢ်တၢ်တဲဝဲသွံၣ်လီၤလူဝဲဖဲန့ၣ်ဂီၤကလၢ်ပာ် နပှၢ်မဲာ်သးထီၣ်ဝဲလၢကၠီ ဖုတကုာ်တမၤယံာ်မၤနီၢ်သးဘၣ် နဖီန့ၢ်ဝဲဒၣ်ထဲကူက့ဝံၤန့ၣ်တက့ၢ်န့ၣ် ဖီဖဲန့ၣ်ဝံၤန့ၣ် ပှၢ်ဝဲဘံတ့ၢ်ဝဲတတီၤ ကဲန့ၣ်တမျၢ်ခိၣ်တဂၤန့ၣ် ကုာ်ဒုးခီၣ်ထံးန့ၣ် ဖးပျဲၢ်ဘံဒီးဘံဘံဘံယူတ့ၢ်ဝဲလၢမၤမၤဝံၤန့ၣ် ဒ်သိးလၢသွံၣ်သုတလီၤလူန့ၣ် တၢ်တဲအီၤကဲဖုလံဧၢ ကသံၣ်ကသီဒ်အိၣ်လၢတၢ်ဖီခိၣ်လီၤ က့ၤဒီးဝံၤ က့ၤဒီးဝံၤ ပှၤတီၢ်ဝဲတမျၢ်ခိၣ်ဂၤန့ၣ် ပှၤက့ၤကၠီဒီးဝဲန့ၣ် က့ၤမၤလဲၤဃၢ နဖုတကုာ်န့ၣ်အိၣ်တ့ၢ်လၢလီၢ်ခံန့ၣ် ဖုတကုာ်န့ၣ်အိၣ်တ့ၢ်လၢလီၢ်ခံန့ၣ် ပှၤဖးပျဲၢ်ကွၢ်ဝဲထီၣ်တဒုန့ၣ် အဝဲသးပှ့ၤထီၣ်တၢ်ယနၤ အ့ဟ့ ထီၣ်ဒီးထီၣ်န့ၣ်ဘၣ်သူဂဲၤမၤတဘၢဘၢညါ ဖးပျဲၢ်လဲၤဂီၤထၢၣ် ထၢၣ်ထၢၣ်ထၢၣ် လဲၤဂီၤထၢၣ်ထၢၣ်န့ၣ် ပှၤပာ်ကွၢ်ဝဲအမဲာ်ခံဘ့ၣ်န့ၣ် တခွဲးဒဲးဒဲးန့ၣ် ဖးပျဲၢ်ဘီၣ်ညါချါချါ ကၢ်ဝဲလၢအခီၣ်ထံးသဝးဒီး ဖုတကုာ်ဆဲးဝဲဒီးဖဲန့ၣ်ခံထံၣ် သၢထံၣ်ဝံၤန့ၣ် ဖုတကုာ်သးမံလီၤ က့ၤ ပှၤထီၣ်ဒုးဟဲကွၢ်လၢလီၢ်ခံမဲာ် က့ၤဒီး က့ၤဒီး ပှၤက့ၤဒီးချ့မး တဘျီဖိဒီးသရၣ်ဖိတဖၣ်န့ၣ် ပှၤက့ၤထီၣ်တုၤဒီးဖုတကုာ်နာ်က့န့ၣ် ခိၣ်ပၢၢ်ဒီးယံၤလီၤ. မ့မ့ၢ်လၢထီၣ်မံၤမဲန့ၣ် အတၢ်မဲတီၢ်နၤဧၢ, တၢ်တဲဝဲဒၣ်ဖးပျဲၢ်ဆွံလီၤဝဲလၢထၢၣ်ပူၤဃဲ အီၣ်တဘျီန့ၣ် ပှၤသရၣ်န့ၣ် ကိးပသူဝဲန့ၣ်တသီၣ်လၢၤဘၣ်. နဖုတကုာ်တဲဝဲ ဖျဲၣ်လံၤဖိသ့ၣ်ချီထီၣ်ထံချီ ချီထီၣ်ထံချီ, ဝဲပှၤမၤဂုာ်လီၤဘီလီၤတၢ်လံ. ဖုတကုာ်န့ၣ် ပှၤဆှီန့ၢ်ဝဲညါသူဖဲန့ၣ်တကီၢ်, နဖှီန့ၢ်ဝဲထဲကူဖးဒိၣ်က့ၤဖဲန့ၣ်တက့ၢ်. ဖးပျဲၢ်ရူးဒီးဝဲတၢ်အူတၢ်ပီန့ၣ်နံၤနူၤ နံၤနူၤနံၤနူၤ တဘျီဖိန့ၣ် အူလီၤအူဖှါ ဖဲန့ၣ်ညါသူတရၢနၤကျါန့ၣ် နပစံၣ်လံၤလူၤဝဲဒၣ်ထူၣ်ပျဲၢ်ထံသ့ၣ်ညါဘၣ်ဒီး ပမၤဝဲ ဖှါအူအလိၣ်ဝဲဒ်န့ၣ် နပၢလီၤဝဲတၢ်အူတၢ်ပီအကၠိန့ၣ် တဘျီဖိဒီးပှၤချီထီၣ်ထံချီကလၢာ်တၢ်န့ၣ် အဖုတကုာ်န့ၣ် ပမၤန့ၢ်ဝဲသ့ၣ်ဂံၢ်ဝါဂံၢ်ကမူၣ်န့ၣ် ပှၤပချီထီၣ်ဝဲဃဲ ဃဲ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 ဝံၤန့ၣ် ချီဝံၤန့ၣ် တၢ်တဲဝဲအထံန့ၣ်နီၤ တမ့ၢ်လၢကပၢၤဖးဒိၣ်လၢဖးဒိၣ်ဖးတုၤတမ့ၢ်ဘၣ် မၤဝဲဒၣ်န့ၣ် ဝၣ်ပီၤပူၤပံတနံၤဖိလီၤ. မၤဖဲန့ၣ်အီတဘျီအဂီၢ်န့ၣ် ဝံၤတဘျီန့ၣ် သ့ၣ်ဂံၢ်တခါန့ၣ် သူကြ့ကလးတၢ်ထံန့ၣ် တၢ်တဲအီၤယလံၤဖိဧၢ, ဖုသ့ၣ်ဂံၢ်တခါဒုးဖးဆူၣ်ညါ အီတခီ တဘျီန့ၣ် တမျးခိၣ်ဧါန့ၣ် ဖးပျဲၢ်ယူၢ်လီၤညါ ကြီကြီကြီန့ၣ် ဖုတကုာ်ပာ်တ့ၢ်ဝဲထဲန့ၣ် အသံးလဲတကဲန့ၣ် ဝံၤန့ၣ် ဖးပျဲၢ်ကံၢ်ဃါဘံၣ်ဒီးဃုာ်ဝဲဒီးညါသူကျါဝံၤန့ၣ် ပဘီဝဲတတီၤ ဖဲန့ၣ် ပှၤတမျးခိၣ်ဧါန့ၣ် အခီၣ်ဒ့ပူၤလီၤန့ၣ် နပှၤတမျးခိၣ်ဧါန့ၣ် ကိးပသူညါဧၢန့ၣ် ဖုတကုာ်ဘိၣ်န့ၢ်အဝဲန့ၣ် နရူးလီၤန့ၢ်အီၤဒီးတၢ်အူတၢ်ပီနံၤနူၤနံၤနူၤ ပှၤလၢန့ၣ်တဂၤဒုး အတၢ်တဲဝဲဒၣ် ပှၤကီတၢ်ဆူးတၢ်ဆါတကဲဒီးပသးပ့ၤနီၣ်ညီသးန့ၣ် နတုၤလၢသးပ့ၤနီၣ်သးတဘျီန့ၣ် ဖုတကုာ်တဲဝဲကဲလံၤဖိပှီၤဖိသ့ၣ်ဧၢ, ဘၣ်ဃးထီၣ်ဖးဒိၣ်လၢတၢ်ဖီလာ်ဒုးန့ၣ်ကဲ လဲၤဘှီက့ၤတထံၣ်, လဲၤကွၢ်ကွၢ်အဖံအညၣ်န့ၣ် မ့ၢ်ဂ့ၤအီၣ်ဂ့ၤအီယၤ, သရၣ်ဖိဒီးအဖှဲးစံရၢန့ၣ် ဝးလီၤန့ၣ် ပလဲၤကွၢ်ဝဲ နထီၣ်တဒုဒုဂ့ၤအီၣ်ဝဲသ့, အသုသ့ၣ်တၢ်တၢ်ထီၣ်ဒိၣ်လီၤဒုး ပှၤမၤန့ၢ်ဝဲဒၣ်တမၤဝဲခဲလၢာ်က့ၤဘၣ် မၤန့ၢ်ဝဲလၢအံၤက့လၢန့ၣ်က့န့ၣ်, မ့မ့ၢ်လၢအမိၢ်ပှၢ်ဖုတကုာ်တဲအီၤလၢပာ်က့ၤယါန့ၣ်န့ၣ် တၢ်မံတၢ်ဃာ်ဘီၣ်သိၣ်တၢ်ကဝဲၤဟဲထံၣ်အီၤဒၣ်ဝဲ, အသုသ့ၣ်န့ၣ်မၤန့ၢ်ဝဲန့ၣ်န့ၣ် မးတဖီခံဖီဂီၢ်က့ၤ, ဝံၤတဘျီန့ၣ်တဲတသ့လၢၤဘၣ် နတၢ်ပဟဲက့ၤမၤအီၣ်မၤအီဝဲန့ၣ် ပှၤသရၣ်န့ၣ် သးပ့ၤနီၣ်သးအိၣ်ဝဲကၢတခု, ဖုတကုာ်န့ၣ်ခီ, ခီတုၤလၢ မုၢ်ဃ့ၢ်လီၤဖဲန့ၣ်တစဲးဖိတမှဲဖိနၤ, မုၢ်ဃ့ၢ်လီၤမုၢ်လီၤနုာ်လၢ ကစၢၢ်လူၢ်ချၢန့ၣ်, တမျးခိၣ်အီၤန့ၣ် နီၣ်လီၤသးန့ၣ်န့ၣ် ပုၢ်, အဝဲဖုးမးဆၢဖုနၤ, တၢ်တဲဝဲ ဖးပျဲၢ် တၢ်ဆူးတၢ်ဆါလၢဘၣ်တူၢ်ဘၣ်ကီဘၣ်ဝဲတရၢန့ၣ် အလီၤမၢ်လၢကျါ နာ်က့န့ၣ် အိၣ်ဒံးအတၢ်အံးထွံၣ်ကယီကယီဒံး, ဖုတကုာ်တဲအီၤန့ၣ်န့ၣ်အလံၤဖိ, သ့ၣ်ဂံၢ်ဝါဂံၢ်, ဘၣ်ဃးလၢကသံၣ်ကသီအံၤန့ၣ် တမ့ၢ်တၢ်ကလီကလးဘၣ် ဖုတဲ, အလိၣ်လၢနဘၣ်ယီၤမ့ၢ်ဘၣ်ခီကဲ, ဒီးပကဘၣ်အိၣ်ဘှံးအိၣ်သါနီၣ်ဖဲတတဲာ်တတီၤသၢ, ဖုတဲနကဘၣ်အိၣ်ခိးနီၣ်ဖဲတသီခံသီဖဲန့ၣ်မ့ၢ်ဝံၤမးဒီး နတၢ်ဘူးလီၢ်ဒုးကဘျါလီၤ တဘျီန့ၣ်ဒီး ဖုတကုာ်န့ၣ်ဃဲလီၤန့ၢ်က့ၤဝဲဒၣ်, ထဲကူက့လၢကဲအံၤဃာ်ဝဲအခီၣ်ဒ့တခါန့ၣ် သွံၣ်တုာ်ပြီ, တဘျီန့ၣ်မၤအီၣ်မၤအီတဘျီန့ၣ်ဝံၤန့ၣ် ဖုတကုာ်န့ၣ် ပပာ်ထီၣ်ဝဲတၢ်ခိၣ်တၢ်နၢ်ဝံၤန့ၣ် အီၣ်သကိးဝဲမ့ၤအီၣ်သကိးဝဲထံန့ၣ်, နအီၣ်မ့ၤအီထံဒီး အီၣ်ဒၣ်ဒီးထီၣ်မံညၣ်, အီၣ်ဒၣ်ဒီးသ့ၣ်ပျိဝဲကၠီန့ၣ်, အီၣ်အီၣ်အီၣ်တုၤလၢ အီၣ်ဝဲမ့ၤအီဝဲထံဝံၤတဘျီန့ၣ် တၢ်ဆၢကတီၢ်ဒုးအိၣ်ဒံးဖးရၤညါဧဲ, ကဲလံၤဖိဧၢ, တနၤညါတလိၣ်ဘၣ်လၢဘၣ်မံသ့ၣ်ခံဝဲကၠီဘၣ်, ပကဘှီညီဖဲဟီၣ်ခိၣ်လိၤဖဲလီၤ. တၢ်တဲအီၤဖု မံလၢသ့ၣ်ခံဝဲခံဘၣ်မံဝဲသ့, တမျးခိၣ်တဲအီၤဖု ယလဲၤလီၤဆှၣ်တၢ်လၢလာ်လၢမုၢ်ဆါန့ၣ်, ယတိဝဲဒၣ်ဘီၣ်သိၣ်ခီလီၤနၤဧၢ, ဒီးထီၣ်မံခီလီၤန့ၣ်တကြဲးဒဲးလီၤ. တၢ်တဲအီၤဖုလံဧၢ, မ့ၢ်ဘၣ်ဃးလၢနဘီၣ်သိၣ်တဒုန့ၣ်, အတဘၣ်နီတမံၤဘၣ်ဖုတဲ, တၢ်ဂ့ၢ်ကီတအိၣ်ဘၣ်, ဖုမ့ၢ်တဲနသုလၢမံလၢတၢ်ဖးလာ်န့ၣ် မံလၢတၢ်ဖးလာ်, မ့ၢ်တဘၣ်ဘၣ် သုသ့ၣ်န့ၣ်ကနၣ်ဝဲဖုတကုာ်ကလုၢ်န့ၣ်, မ့ၢ်လၢဖုတကုာ်ခီန့ၣ်, ဖးပျဲၢ်န့ၣ် တၢ်တဲဝဲပှၤမုၢ်ဘၣ်ဒီး အဝဲဆ့ၣ်နီၤကနံၤဒီး သ့ၣ်န့ၣ်, ဒီးမီၢ်ကျိန့ၣ် ဖးပျဲၢ်ဆိကမိၣ်တၢ်အပှၤ, နတၢ်လဲၤခါဆူညါဒီး, နမ့ၢ်ကတိၤဒ်ပှၤဒူပှၤတဝီတဖျၢၣ်ဖျၢၣ်က့ၤဧါနၤ, တဘျီန့ၣ် ဖးပျဲၢ်ကွၢ်ဒီး တိတိ ယနီၣ်ဘၣ်တၢ်လၢအခါ, ဖးပျဲၢ်ထီၣ်ဒီးဝဲဒၣ်ထီၣ်မဲထီၣ်လၢ အကိာ်ဘိလိၤခံဘ့ၣ်န့ၣ် လၢအထၢၣ်ပူၤဖဲန့ၣ်ခံဘ့ၣ်န့ၣ်, နဖးပျဲၢ်မၤန့ၢ်ဝဲဃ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 ဲဝံၤန့ၣ် ကွၢ်ဝဲထီၣ်မဲထီၣ်န့ၣ် အပူၤန့ၣ်တကဲမးတဟိဘၣ်. တဘျီန့ၣ်တုၤလၢဖုတကုာ်န့ၣ်, မၤဝဲဝံၤတုၤဝဲဒၣ်အပျံၤန့ၣ် ပကၠီယံၤလီၤ, မၤဝဲဝံၤကွဲးဝဲအကပိာ်ကပၤဒီးအ့ကွဲးကၠါကၠါန့ၣ်နီၤ, ဖုတကုာ်န့ၣ် ကးဝဲဒၣ် သရၣ်ဖိန့ၣ် ကဲတၢ်ဒီးဖုလံ နဖုတဲနကမၤထီၣ်မဲထီၣ်ခါယၤဖုတဲ, ဖုန့ၣ်ဘၣ်သးဟ့ၣ် present နီၤမး, အဝဲကွၢ်တၢ်ယၤခီယၤခီ အတၢ်တဲအီၤဖု, မၤဘူၣ်ဘၣ်လဲၣ် ထီၣ်မဲထီၣ်ဒုး ဝဲတၢ်တဲအီၤဖု ဝံသးစူၤလီၤနၤ တၢ်တဘျီညါနီၣ်လၢပျံၤတၢ်ကဲကဲနၤဧၢ, အလံၣ်ဘူၣ်ဘၣ်တၢ်တဲအီၤဖု ဝံသးစူၤလီၤပှၤ, က ကးလၢတမျးခိၣ်န့ၣ် ဖုလံ နဘၣ်သးလံာ်ထီၣ်မဲာ်တီၤ, တမျးခိၣ်န့ၣ်ကွၢ်ဝဲအါ, ယၤဒ်တၢ်ဂ့ၤတၢ်ဝါလၢကစၢ်အဂီၢ်ဒီး မ့ၢ်တဲလၢကဲၤလီၤသးသမူဒီးပှၤ သဒံမ့ၢ်တလီၤတိၢ်ဘၣ်ဒီးကဲၤလီၤတုၤနၤ, ဒီးလၢဖုဒၣ်ကစၢ်အဂီၢ်ဒီးသးပှၢ် ခဲကအုဒီးတဘျီတခီၣ်ကဲၤလီၤသးမ့ၢ်တချုးဘၣ်ဒီး နတၢ်တဲအီၤဖု, တလိၣ်ဘၣ် ထီၣ်မဲာ်တီၤဟဲနကစၢ်လံက့ၤန့ၣ်, အမၤဘၣ်ဟ့ၣ်ဝဲဒံးဖိဖိလံ ဒံးဖိဖိလံ တသးလီအတၢ်နီတဂၤနီၤ, အတၢ်သးလီအတၢ်န့ၣ် လၢတဝီသးပှၢ်ဖိခွါတၢ်မ့ၢ်သးတဲကဲဖုဧၢ, နမ့ၢ်ဘၣ်သးဟ့ၣ်ယၤန့ၣ် ဟ့ၣ်ယၤတုၤလၢနက့ၤမ့ၢ်တုၤလၢဟံၣ်လၢဃီမး, ယဟံၣ်ဘူးလီၤ, ခိၣ်ပူၤပှၢ်ပူၤကဲတၢ်တဲအီၤပှၢ်ဖုဧၢ, ဝံသးစူၤလီၤဟံၣ်တဘူးဘၣ်, နဖုတကုာ်န့ၣ် လံာ်ထီၣ်ဝဲလၢကိာ်ဘိလိၤဃဲ အီနၤတဘျီန့ၣ် အိၣ်ခီခီခီဒၣ်ပှၢ်မုၢ်တချုးဟါလီၤဘၣ်န့ၣ် ဖုတကုာ်န့ၣ် ကဝီၤလီၤဝဲဒၣ်စံကွီၤဖဲန့ၣ် ကဝီၤဖးဒိၣ်ဝံၤန့ၣ်, နရူဝဲလၢတၢ်အူတၢ်ပီထံကဖၣ်သးကမဲာ်, အဒံၣ်အဖိအဖိအလံၤတရၢန့ၣ်, လဲၤဒၢးပှဲၤထံဖိနိဖိဝံၤန့ၣ်, ပအိၣ်ဒိၣ်ဒီးသ့ၣ်မုၢ်ဃိးဝး မ့ၣ်အူကဲၤဒိၣ်ဒီး, တမျးခိၣ်န့ၣ်တီၢ်လီၤဒီး အိၣ်ဝဲဃိကဒိဖုတကုာ်န့ၣ် ပှၤဒၢးမီၣ်တဖၢ, အဒံၣ်ဖိဖိလံၤလၢ သရၣ်ဖိတဂၤန့ၣ် အပျဲၢ်အဘီၣ်န့ၣ် တဲသကိးနၤတဲ တဲတဘျီဖိန့ၣ်, တၢ်တဲဝဲဖုတကုာ်န့ၣ်, တုၤလၢမုၢ်ဟါလီၤဖဲန့ၣ် 6 နၣ်ရံၣ် 7 နၣ်ရံၣ်န့ၣ်, ဆၣ်ဖိကီၢ်ဖိထိၣ်ဖိလံၤဖိန့ၣ် အိၣ်ညါမးဘှံးထီၣ်, ဘှံးဒီး ဟ့ၣ်, ဖုတကုာ်ဆဲးဒီးနၤကွံာ်နၤဧၢ, နတဘျီန့ၣ် ဟ့ၣ်တၢ်တီဖုလံၤဖုလံၤ, ပလီၢ်သးပလီၢ်သး, ဖုပလၢၢ်ဘၣ်တၢ်အၢတၢ်သီအကၠိတခါနၤဧၢ, ဝဲသရၣ်ဖိအမ့ၢ်အပျဲၢ်အသ့ၣ်ညါဘၣ်နၤ ပဟဲက့ၤအိၣ်ဝဲလၢဖုတကုာ်လီၢ်ခံလၢာ်ကၠီ တမျးခိၣ်န့ၣ် ပှၤဖးပျဲၢ်ထီၣ်အုးဒီးကျိဂၢၢ်ဒီးလံ, ဆ့ၣ်နီၤဝဲလၢ နဖုတကုာ်ကပၤန့ၣ်, နဖုတကုာ်ဒုးကွၢ်တၢ်အါ, တၢ်ဝဲအံၤဘီၣ်သိၣ်ဝံဘီၣ်သိၣ်နါမုၢ်, ဖုတကုာ်နၢဘၣ်ဝဲလၢ ဘီၣ်သိၣ်ကၠိန့ၣ်, ဖးပျဲၢ်တမၤယံာ်မၤနီၢ်သးက့ၤဘၣ်, အတဘျီန့ၣ် ဖးပျဲၢ်န့ၣ် ပာ်တ့ၢ်လီၤက့ၤဝဲကျိချံပှၤသးလၢအသီန့ၣ်ဃဲ ဃဲဃဲဃဲန့ၣ် တ့ၢ်လီၤဝဲဝံၤန့ၣ် ထီၣ်အုးဒီးဝဲဒၣ်ထီၣ်မဲာ်တီၤလၢ အကိာ်ဘိလိၤန့ၣ် ဖးပျဲၢ်ဘဲအံၤထီၣ်ဝဲလၢကျိလိၤလံ. ဖးပျဲၢ်တဲဒၣ်ဝဲ, ယကစၢ်ကွၢ်နထံၣ်, မ့ၢ်နဆံဆူၣ်လဲၣ်နသဟီန့ၣ်, အဖုတကုာ်ရူးလီၤဝဲတၢ်အူတၢ်ပီဝံၤန့ၣ်, အအိၣ်ခိးတၢ်ဃဲ, အီၣ်တဘ့ၣ်ဖိလၢ အယံၤလၢဘၣ်တပၤန့ၣ် တၢ်ဟဲစံၣ်သီၣ်တခါနၤဝဲနၤ ဖြီဖြါ ဖြီဖြါနၤ ဟဲစံၣ်ဘူးထီၣ် ဘူးထီၣ်ဘူးထီၣ်တဘ့ၣ်ဖိန့ၣ်, လၢမ့ၣ်အူပိာ်ကပၢၤန့ၣ် ပှၤကွၢ်ဃီၤတၢ်ကပၤန့ၣ် သံသူၣ်က့ၤထံၣ်လၢ တၢ်ပိာ်ခွါတဂၤနၤ တၢ်ပိာ်ခွါဒုးကဘၣ်ဝဲဖဲန့ၣ် 19, 20 လီၤ ညါဘီၣ်လီၤ. ညါဘီၣ်န့ၣ် သရၣ်ဖိအပျဲၢ်အဘီၣ်တရၢန့ၣ်ဒံး ကွၢ်ကၠိဝဲဒၣ်တၢ်တဲဝဲပှၤ, အတၢ်တဲဝဲဟဲချ့လီၤတၢ်ခီၣ်န့ၣ် ပှ့ၤသွံၣ်လီၤပှီၤယုၢ်ဒီတဂၤ, ဖးပျဲၢ်ကတၢၢ်န့ၣ် ကိးပသူညါ, ယၤတၢ်အီၣ်တၢ်အီထံဖိနိဖိက့ၤ, ယကသံလီၤ. ဖုတကုာ်န့ၣ်ဒီး တၢ်လံၣ်တၢ်လီ, နလံၣ်နလီလၢ ပှၤဂုၤပှၤဂၤဒုးကန့ၢ်ဧါ, နမၤလၢဖုတကုာ်န့ၣ်လံာ်ပှၤသံဒီးယါဒုးအါ, တဘျီန့ၣ် ဖုတကုာ်န့ၣ် နဘၣ်သးသ့ၣ်ညါလီၤတံၢ်လီၤဆဲးဒီးက့ၤ, သ့ၣ်ညါဝဲဒုးဘီၣ်သိၣ်ဝံဘီၣ်သိၣ်နါဒုး ဘီၣ်သိၣ်ဝံဘီၣ်သိၣ်နါလီၤ. နမ့ၢ်ပိာ်ဒ်လဲၣ်, ဖုတကုာ်တဲဒၣ်, တၢ်တဲအီၤဒီးယလံၤဖိ, မ့မ့ၢ်မးလၢ နမ့ၢ်လီၤဒိသးဝံၤလၢမ့ၢ်လၢထံဒုး ဟဲဃီၤဒီး တၢ်တဲအီၤဖုန့ၣ် ဟဲဃီၤလၢသ့ၣ်ခီၣ်ထံးလၢ နမၤလၢတၢ်ခဲမုၢ်ခဲကျါလၢတၢ်ကပိာ်ကပၤဒ်လဲၣ်. လၢနဂၤသးခုဝဲဒိၣ်ကတၢၢ်, ဟဲဃီၤညါမးတီၢ်ယုၢ်, တီၢ်ယုၢ်လၢကထွဲထီၣ်ဝဲအခီၣ် ကယီၢ်လီၤဝဲဖုတကုာ်စံကွီၤပူၤန့ၣ်, တၢ်ပိာ်ထီၣ်ညါမးထါ, ဖးပျဲၢ်ဖျီအီထီၣ်ကလၢကျၢၢ်ခံန့ၣ် ပူၤပူၤပူၤ အ့, အိ တၢ်တဲအီၤဒီးဖု တၢ်မနုၤအမမျိုးလဲၣ်, တၢ်န့ၣ်နဆဲးဒီးတၢ်မလီၤဧၢ, ယလဲၤဝးလီၤယဖျီလၢယကစၢ်အီၤဒီးမတၤဒုလီၤ. ဖုတကုာ်တဲအါလံၤဖိ, ဘၣ်သးထံၣ်မူခိၣ်ဘီမုၢ်ဧါဖုလဲၣ်. တၢ်တဲအီၤဒီးဖု, တၢ်လၢမူခိၣ်ဘီမုၢ်န့ၣ်အကဲမတၤလီၤ. တၢ်တဲအီၤဖုလံၤ မ့ၢ်ဘၣ်သးထံၣ်မူခိၣ်ဘီမုၢ်န့ၣ် ကွၢ်လၢအံၤ ကွၢ်လၢအံၤ. ဖုတကုာ်ပညိၣ်ဃီၤဝဲကျိန့ၣ် ဆိကမိၣ်ဝဲကခးသံဝဲလီၤ. တၢ်တမ့ၢ်လၢတၢ်ဂ့ၤတၢ်ဝါအမျိုးန့ၣ်, လၢန့ၣ်ဂၤပဂီၢ်ဟီၣ်ခိၣ်ကိးဂၤဃီနၤ လၢကွၢ်ဃီၤဖုတကုာ်န့ၣ်, နတၢ်ပညိၣ်ဝဲကျိလိၤလိၤသးပိာ်ထီၣ်ဒီးသးပိာ်ထီၣ်ဒီး, ဖုတကုာ်ခိးဝဲတထံၣ်န့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ. ဒီးတုၤလၢကျိပီဖဲန့ၣ်တထံၣ်န့ၣ် တၢ်တဲဝဲလီၤကလၢာ်ဝဲလၢပှၢ်ပူၤန့ၣ်, လၢန့ၣ်ဂၤတၢ်ပဘၣ်ဝဲသးခိၣ်ထီၣ်န့ၣ် ပတဘျံးအီၤဝဲသးလၢလီၢ်ခံန့ၣ် ဖျီဃီၤလၢန့ၣ်ပၤန့ၣ် ပပှၤကူပှၤကညီပိာ်ခွါနီတဘျီဝဲလဲၣ်. နတၢ်ဘီၣ်သိၣ်ဖးဂီၤဝဲတဒုန့ၣ်, ပှၤ ဖုတကုာ်န့ၣ် တမၤယံာ်မၤနီၢ်သးဘၣ်နၤ ဖးပျဲၢ်ပာ်တ့ၢ်လီၤဝဲကျိခါန့ၣ်, မ့မ့ၢ်လၢဘီၣ်သိၣ်န့ၣ် နတၢ်တဲဝဲပှၤသးသမူကိးနၤဧၢ. နတုၤလၢကဲထီၣ်ဘီၣ်သိၣ်န့ၣ်, ဟဲဃီၤကညါတူၢ်ပှဲၤဟဲဃီၤန့ၣ် လၢကဝၢ်လီၤဝဲဖုတကုာ်အစံကွီၤပူၤန့ၣ် တၢ်သီၣ်ညါမးထါ ဖျီလီၢ်ခံန့ၣ်, တမျးခိၣ်န့ၣ်ကွၢ်တၢ်တဲအီၤဖု, ယဘၣ်ခးသုနၤ. တဘျီန့ၣ် တမျးခိၣ်တဲအီၤအါ, အဖုတကုာ်တဲအီၤအါ လံၤဖိခးမ့ၢ်ပိာ်ဒီးခးဒီး တဘျီန့ၣ် တမျးခိၣ်ဝဲန့ၣ်တၢ်တဲဝဲအါ ပှၤကညီဒုး မ့ၢ်တဲလၢတၢ်ဂ့ၤတၢ်ဝါဒုး တစဲးဖိတမှဲဖိဒုးအိၣ်က့ၤလီၤ. မ့ၢ်ဘီၣ်သိၣ်တုၤလၢဘၣ်ဒိလီၤဘျီဒုး နဖးပျဲၢ်ပညိၣ်ဃီၤဝဲကျိန့ၣ် အဘီၣ်သိၣ်ဒုးန့ၣ်ဘၣ်လၢဟဲစံၣ်လီၤန့ၣ် တမျးခိၣ်ဝဲန့ၣ် ပညိၣ်ဃီၤဝဲကျိန့ၣ် လိၤလိၤဒီးနၢ်တကါထံၣ်န့ၣ် နၢ်တကါထံၣ်န့ၣ် လၢကဟဲတခွ့ဃီၤဝဲန့ၣ် တမျးခိၣ်ခွဲးလီၤန့ၣ် ကျိပအိၣ်ဒီးကဒီးဖဲန့ၣ် တထံၣ်လံနၤဧၢနၤ ဒီးတုၤလၢတမျးခိၣ်ကျိပအိၣ်ဒီးဝဲဖဲန့ၣ်ထံၣ်န့ၣ် တၢ်တဲဝဲပှၤဘၣ်ဃီၤဝဲကိာ်ဘိခီၣ်ထံးန့ၣ် ဖျိးဃီၤလၢပၢ်န့ၣ် ဝ့ၢ်ငွဲၣ်လူၤလံ, နတၢ်ပဲပလိၣ်နဘၣ်ဆဲးဒီးယံာ်, နတၢ်ကွၢ်ဝဲန့ၣ် ဘီၣ်သိၣ်န့ၣ်တသံတဝၢ်ဒံးဘၣ်နၤဧၢ, သရၣ်ဒၣ်ပျဲၢ်တဖၣ်န့ၣ် တၢ်တဲအီၤဖု, ပှၤနတၢ်အံၤဒုး မၤလၢကျိချံပှၤသးကဲထီၣ်ဘၣ် တၢ်တဲအီၤဖုဘၣ်ယါလၢချံယၤသၢ နဖုတကုာ်ဒီးအလံၤဖိလံၤဖိ, ယါထံၣ်, အသုသ့ၣ်န့ၣ် တၢ်ပမၤန့ၢ်ဝဲဒၣ်ချံန့ၣ် တၢ်ဘူးတံၢ်လံန့ၣ် ပဖ့ၣ်ထီၣ်ဝဲန့ၣ် ပတယၢ်ခွါ တဂၤတထံၣ်တဂၤတထံၣ်န့ၣ် တၢ်ဘၣ်ဝဲဘီၣ်သိၣ်န့ၣ် ပှၤတဘျီညါဖျိ, တဘံၣ်အဖိဒီးရံလီၤမၤဘူၣ်, နခီဒ်န့ၣ်ဟူးမးတီတဲာ်, တီတဲာ်, အဝဲပသံ, ညီမုၢ်ကဆူန့ၣ်, ပှၤဖုတကုာ်ဖုလၢခါဆူနံၤလီၤ, လံၤဖိ, သုတရၢဒုး သုဃူက့ၤမး သုမ့ၢ်ကဲမိၤဆိဒုးထံဆးလီၤ, တၢ်တဲအီၤဖု, ပလဲၤဃုာ်က့ၤဃုာ်တၢ်ဒုး, ဘၣ်ဃူဝဲသၢ, ပှၤတဘျီန့ၣ် အသုသ့ၣ်န့ၣ် တၢ်တဲဝဲပှၤတၢ်တမ့ၢ်လၢဖးဖီမုၢ်တကွၢ်မုၢ်ဒံးဘၣ်ကၢ်န့ၣ် တုၤလၢဘီၣ်သိၣ်ဒုးန့ၣ် သံက့ၤဝဲဝံၤအလီၢ်ခံန့ၣ် ပှၤတၢ်ခိၣ်တၢ်ဃၢၤန့ၣ် ထိၣ်ဖိလံၣ်ဖိလၢ နဒွဲၣ်ဖိတကံၢ်ဖိတရၢန့ၣ် နပပှ့ၤသီၣ်နမၤရ့, ရ့ရ့န့ၣ်, တၢ်ဘံယၤဖိန့ၣ်, အသုသ့ၣ်န့ၣ်, ပှၤကနၣ်ဝဲလၢဖုတကုာ်ကနၣ်ဝဲအပိာ်ဒီး, တၢ်အၢတၢ်သီဒုးတၢ်တီအံၤဒုးတအိၣ်လၢၤဘၣ်နၤ, အသုသ့ၣ်န့ၣ် ပတီၢ်လီၤတမံၤ, မ့မ့ၢ်လၢတမျးခိၣ်န့ၣ် မံဝဲတန့ၢ်ဘၣ်, နတၢ်သုသ့ၣ်န့ၣ်မံ, မံမံမံန့ၣ် တုၤလၢမုၢ်ဘူးကဝါ လၢဂီၤခီ 3 နၣ်ရံၣ် 4 နၣ်ရံၣ်ဖဲန့ၣ်မးဒီး, တမျးခိၣ်န့ၣ် တၢ်မိၣ်မံသးဒီးကိးဂၢၢ်ထၢၣ်ဝဲသရၣ်ဖိ, သရၣ်ဖိဒၣ်ပျဲၢ်တဂၤခံဂၤန့ၣ် ခိးတၢ်တမျးခိၣ်န့ၣ် တီၢ်လီၤမံ, မံတုၤလၢ မုၢ်ဝါထီၣ်မုၢ်ဟဲထီၣ်တုၤ, လၢဂီၤခီ 8 နၣ်ရံၣ်လၢန့ၣ်သ့, ပကထံၣ်န့ၣ်မး, နတဘျီန့ၣ် နပဂၢၢ်ထၢၣ်ဝဲန့ၣ် မၤအီၣ်မ့ၤမၤအီထံဝံၤန့ၣ်, ဖုတကုာ်ဒၣ်ဖှဲးစံဃ့တရၢန့ၣ် ဝးဃီကွၢ်ဝဲဘီၣ်သိၣ်တဒုဒီး အ့ၣ်ပသံသူၣ်က့ၤဧၢ, ဘီၣ်သိၣ်တဒုဒၣ်ဘၣ်ဒိဘၣ်လၢပျၢၤဒီး, နထီမံတခွဲးအဒၣ်စုဘျးခီၣ်ဘျးနၤ, တၢ်တဲအီၤဖုလံဧၢ နသးလၢဘီၣ်သိၣ်ဝံၤဘီၣ်သိၣ်နါဒုး, ဘၣ်ဒီးပတၢ်လဲၤကျဲဆူညါဒုး ပစ့ဒုးကလၢာ်ဒုးဘျုးဒုညါ, သရၣ်ဖိန့ၣ်ပှၤ, နတၢ်ပမၤဝဲဒၣ်အခဲမလၢ်တဖျၢၣ်န့ၣ် ပှၤနပဒိဃာ်တၢ်ဂီၤသံန့ၣ်ဃဲ, ဃဲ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 ဝံၤန့ၣ်, တၢ်တဲဝဲဒၣ်ဒီးလံာ်ဖိလဲၢ်ဖိန့ၣ် ပကွဲးနီၣ်ဃာ်ဝဲဃဲဃဲဖဲန့ၣ် ပှၤဂၤပှၤမၤအီၣ်မၤအီတၢ်အခါန့ၣ် တဘ့ၣ်အဖိန့ၣ်, နတၢ်တဲဝဲဒၣ်မ့မ့ၢ်လၢသရၣ်ဖိန့ၣ်, အတဘၣ်သးဒိတၢ်ဂီၤလၢအမူလၢၤဘၣ်, ဘၣ်သးမၤဝဲလၢအသံလၢၤဘၣ် မနုၤအဃိလဲၣ် တၢ်တဲဝဲအခွ့ၣ်ဝဲတကဝီၤတကဝီၤတရၢန့ၣ် အတၢ်ဘူးလၢာ်ယံၤလံနၤဧၢ, န့ၢ်ဒုန့ၢ်ဒီဒူၣ်ညါ, နပှၤကစၢ်ဆိကမိၣ်တၢ်လၢအသးပူၤ, ဘၣ်ဒီးယၤဒုတကၠိဝံၤတဃာ်ညါဒ်န့ၣ် ယမ့ၢ်သံ ယက့ၤမ့ၢ်တုၤ ယမ့ၢ်သံဒုယမဲာ်ဘ့ၣ် ယန့ၢ်ဘၣ်တၢ်မၤလိဘၣ်ဃးလၢခူတဘ့ၣ်ပှၤတဘ့ၣ်ပူၤ တၢ်လၢပှၤကညီဖိအံၤန့ၣ်န့ၣ်, နတၢ်သူတၢ်ပှိၤလၢအထံအကီၢ်ရၤမုၢ်လၢအကစၢ်ပၢဃာ်ဝဲတသ့ဘၣ်မုၢ် တၢ်ကါအံၤန့ၣ်, မ့မ့ၢ်မးလၢပှၤသူပှၤပှိၤဒုး, ပှၤကညီကီၢ်န့ၣ် အတၢ်အါကတၢၢ် ပှၤကဒၢမုၢ်တဝီမ့ၢ်ဂ့ၤ ပှၤကီၢ်ကဒၢမ့ၢ်ဂ့ၤ, နပှၤဆ့မိၢ်ဝါမ့ၢ်ဂ့ၤ အိၣ်ဒီးတၢ်ဂ့ၤအိၣ်ဒီးတၢ်အၢအိၣ်န့ၣ် မ့မ့ၢ်လၢပှၤကူပှၤကညီလၢကဲဝဲပှၤနီၢ်မၢလၢဒူလၢၢ်ခိၣ်ဒုး မ့မ့ၢ်မးလၢကဲပှၤဂ့ၤပှၤဝါဒုး, တၢ်လၢယၤဒီးဖုထံၣ်ဘၣ်တရၢဒုး, အသုသ့ၣ်ကထံၣ်ဘၣ်ညီဝဲက့ၤအသု, ကွဲးနီၣ်ဃာ်တၢ်လၢအဆိကမိၣ်ဆိကမးဝံၤဒီး, ပာ်က့ၤဝဲအလံာ်ဖိလဲၢ်ဖိဝံၤန့ၣ်, အသုသ့ၣ်န့ၣ် မၤအီၣ်မၤအီတၢ်ဝံၤန့ၣ် ပှၤတဘံယၤဖိန့ၣ်ဒီး အီၣ်မ့ၤအီထံဝံၤန့ၣ် လဲၤကဒီးဝဲဆူညါန့ၣ်, နလဲၤ လဲၤလဲၤလဲၤတၢ်န့ၣ် ပှၤကဖျိးညါတဘူးညါက့ၤဘၣ်, တဘျီန့ၣ်လၢမူခိၣ်န့ၣ်, တၢ်တဲဝဲမုၢ်န့ၣ်ခံလီၤမးကဒၢကဒၢနၤ, နတဘျီန့ၣ်တမျးခိၣ်ဒီးဖုသးဖုတကုာ်န့ၣ်, ဝဲဖုလံ, ဒီးမူခိၣ်ပျုၤမူခိၣ်တဂၢၢ်မူခိၣ်တပံဘၣ်တဘ့ၣ် ခဲအံၤလီၤလၢမုၢ်ထူၣ်ခါယါလီၤ. တဘျီန့ၣ်တမျးခိၣ်န့ၣ် ကနၣ်ဒီးယၤခီယၤခီအါတၢ်တဲဖု, ယကနၣ်လၢတၢ်ပိာ်ယါဒုးဘၣ်ဒီး, အဘူးထီၣ်ဘူးလီၤလၢတၢ်ဆူၣ်ခါသၢနၤ, ဖုတကုာ်ကနၣ်ဝဲအါမ့ၢ်သ့ၣ်သ့ၣ်န့ၣ်, ကဲကဲကဲ လံၤဖိ, ဃုနံၤလိာ်လၢ် ဃုနံၤလိာ်လၢ်, အသုသ့ၣ်န့ၣ် ပဃုနံၤဝဲလိာ်လၢ်န့ၣ်, ဃုနံၤဝဲလိာ်လၢ်ဝံၤန့ၣ် ပထံထီၣ်ဝဲဒၣ်ကၠီၤကုန့ၣ် လၢကကၢၢ်ဘၢထီၣ်ဝဲအသးအဂီၢ်န့ၣ် နမၤထီၣ်ဝဲတဂၤတခါတဂၤတခါဝံၤန့ၣ်, အသုသ့ၣ်န့ၣ်လဲၤကဒီးဆူညါနၤ မူခိၣ်စူၤဒုတစူၤက့ၤဘၣ်နၤ တၢ်တဲဝဲ, ဘၣ်ဆၣ်သနာ်က့န့ၣ် အိၣ်ဒၣ်တၢ်အၢန့ၣ်အၢအု, အၢအုန့ၣ် အသုသ့ၣ်န့ၣ်လဲၤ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 ဝဲကဘၣ်တုၤလၢ ဘၣ်လၢမုၢ်ဟးမုၢ်ဘၣ်လီၤလၢနကပၤန့ၣ် နလဲၤတိဝဲလၢတၢ် ကၢၢ်ကီလၢ်တီနၤ, ကၢၢ်ကီလၢ်တီဒ်တမ့ၢ်လၢဘံထဲန့ၣ်ယဘၣ်. သုသ့ၣ်န့ၣ်ပတုာ်ထီၣ်, နဖုတကုာ်ပကွၢ်ကီးဝဲကလၤကျီမံသံသူၣ်က့ၤသံထီမံဧၢ, နပကွၢ်ကီးဝဲတကုာ်ပှၤသံအထူၣ်ဖျါကီးလၢ ဘၣ်တထူၣ်န့ၣ် အတၢ်အိၣ်မးဒီးတခီတိၢ်ဘီအထူၣ်, အိၣ်မးဒီးတကုာ်အထူၣ်န့ၣ်, နတၢ်နၢမူထီၣ်က့ၤမး, ဖုတကုာ်ကွၢ်ကီးဝဲလၢ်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  မီၢ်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  ယလံၤဖိ, ဂ့ၤမးလၢပလဲၤထီၣ်အီၣ်တကုာ်သးလၢဘၣ်ခီ, နတခီတိၢ်ဘီသးလၢဘၣ်ခီလဲၣ်. အသုသ့ၣ်န့ၣ်ကနၣ်ဒီးယၤခီယၤခီအါတၢ်ဒီးသ့ၣ်ညါဖု, နလဲၤလဲၤန့ၣ်, တဘျီန့ၣ်တၢ်တဲဝဲဖုတကုာ်န့ၣ် လဲၤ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 ကီးဝဲတုၤလၢ ကၢၢ်ကီလၢ် လီၤဝဲကယီကယီယံၤလီၤ. တုၤတဘျီလၢကၢၢ်ကီလၢ်န့ၣ် တၢ်မုၢ်ဒုးအိၣ်ဒံးဖးထီညါက့ၤ, တၢ်မ့ၢ်သးတမ့ၢ်လၢမုၢ်ခံ တမ့ၢ်လၢမုၢ်ခံ မုၢ်တၢ်ကပီၤတအိၣ်က့ၤဘၣ်, တၢ်မ့ၢ်သးဒီးကဲဝဲမုၢ်တဟါဒံးဘၣ်န့ၣ်မ့ၢ် ကဘၣ်လၢ 3 နၣ်ရံၣ်ဖဲန့ၣ်သ့, တခွ့တခွါဘၣ်န့ၣ်, ဖုတကုာ်န့ၣ်ကွၢ်ဝဲဒီးယၤခီ ယၤခီနၤအါ တၢ်တဲအီၤလံၤဖိ, လၢနၤတမျးဖိ, နပှၤတၢ်တဲအီၤဖုကွၢ်နၤဒ်နပ့ၢ်နဆှါတစဲးဖိ ကဲနလဲၤထီၣ်ညီမီၢ်တကုာ်သးဒံး, နထီၣ်တကုာ်သးမ့ၢ်န့ၢ်နီၤ နတၢ်လီၤတုၤမ့ၢ်အါဒီးပမၤလၢတခီတိၢ်ဘီခိၣ်န့ၣ်, မ့မ့ၢ်လၢယလံၤဖိအဂၤကျါ ယကွၢ်တပ့ၢ်ဒ်သိးနၤဘၣ်ဖုတဲကဲ, ဒီးမ့မ့ၢ်လၢပဝဲန့ၣ် ပကတ့အီၤဖီ, ဒီးပကကတဲာ်ကတီၤတၢ်လီၤမံလီၤကဲ, ပကဘၣ်ဃုန့ၢ်လၢ လၢခးလးလ့ခးလးန့ၣ်, တဘျီန့ၣ်တဲတသ့လၢၤဘၣ်, နတမျးဖိန့ၣ် ဝံဒီးဝဲကျိတကျိး, ဒီးထၢၣ်တဖျၢၣ် ဒီလီၢ်ခံတဘ့ၣ်, တမျးခိၣ်န့ၣ်လဲၤဝဲနတၢ်ဘူးဘူးဖိက့ၤလီၤ, နတၢ်မ့ၢ်သးတၢ်တဲဝဲဒၣ်တၢ်န့ၣ်အိၣ်လၢ တၢ်ပျိၤခိၣ်လၢတၢ်တီၤခိၣ်တစဲးဖိ, တခီတိၢ်ဘီဒီး အဝဲတဝံၤသးခိၣ်န့ၣ် နပှၤပလဲၤကွၢ်ဝဲယၤခီ, ယၤခီအတကုာ်, အတကုာ်တခိၣ်ဒုး, တကုာ်ပှၤတၢ်မံဘီယၤန့ၣ် တကုာ်သးန့ၣ် ပှၤအီၣ်ညီဝဲဒၣ်အသ့သိယလီၤ, အသ့သိန့ၣ် ပှၤနအီၣ်ဒီးမိၢ်ဂ့ၤသူမိၢ်ဂ့ၤသးဘဲမးနၤဧၢ ပှၤတနီၤနီၤတအီၣ်ဝဲဘၣ်, မ့မ့ၢ်လၢယၤဒုးအမ့ၢ်ထီၣ်လၢတကုာ်သးသ့ၣ်, တၢ်ကျါန့ၣ်ယယၤကျါ, မ့ၢ်တကဲတအၢနၤသးဘၣ်လီၤ, ပှၤတအၢနၤသးဒုးအီၣ်မၤပ့ၢ်ဘၣ်နၤဧၢ, မ့ၢ်အီၣ်ဘၣ်အီၣ်လၢပှၤစုၣ်ဆံအီၣ်ဝဲတအၢနၤသးန့ၣ် ပှၤယၤလၢသ့သိခါဒုးအမၤပ့ၢ်ဘၣ်ယဲ နအိၣ်ဒၣ်ထုးဘၣ်တၢ်သး, ပှၤတနီၤနီၤတအီၣ်တအၢနၤသးဘၣ် လၢတကုာ်သးဒုးဘဲကတၢၢ်, တၢ်တဲဝဲဒၣ်, တဖျၢၣ်တဖျၢၣ်ဘူးနဲၣ်စုခိၣ်သးဃီ တၢ်တထူၣ်န့ၣ်, ဒီးတခီတိၢ်ဘီန့ၣ် ပှၤတၢ်ပမံဘီဝဲကရၢန့ၣ်, ကွၢ်ဃီၤဝဲန့ၣ်န့ၣ် တမျးခိၣ်လဲၤတုၤန့ၣ် ပကွၢ်ဃီၤဝဲသံသူၣ်က့ၤအတၢ်အိၣ်ဒီးတကုာ်သးဖဲန့ၣ်က့ၤ, အိၣ်ဒီးတၢ်တဲဝဲဒၣ်တခီတိၢ်ဘီသး တကးဒံးဘၣ်န့ၣ်အါ ဘၣ်ဃးလၢ နတၢ်တဲဝဲတကွံမံၤန့ၣ် အိၣ်ပယဖဲန့ၣ်တဘျုးဖူညါနၤဧၢ, အိၣ်ဖဲန့ၣ်တဘျုးထူညါမးနၤဧၢ, နတမျးခိၣ်န့ၣ်ကွၢ်ကွၢ်တအါ, တဃီဆံးသးသ့ၣ်အိၣ်, အတၢ်ပှၤကွၢ်အု မ့ၢ်တနၤညါတဟါညါဒီး ကကပၢ်ဒဲး, ဝဲတမျးခိၣ်န့ၣ် အဝဲလဲၤတုၤဝဲလၢ တကုာ်ဖးဒိၣ်တခိၣ်နၤခီၣ်ထံးဝံၤန့ၣ် ကွၢ်ဒီးယၤခီ ယၤခီနၤအါ, တၢ်ဘျ့နၤဧၢ, မၤတသ့မၤတဘၣ်ဘၣ် တကုာ်တခိၣ်န့ၣ် ဘၣ်ထီၣ်ကယီကယီလီၤ. အဝဲပာ်ကျီဝဲအကပၤကျးကျးကျး ကျီဝဲဒၣ်အခီၣ်ယီၤလီၤန့ၣ် ပထီၣ်ဝဲယၤခီ ယၤခီဒီးတပှီၤန့ၣ်အါကဒီးက့ၤ, နထီၣ် ထီၣ်ထီၣ်ထီၣ်ဒီး ပှၤတၢ်တုၤလၢဖးဖီလံ. ကွၢ်လီၤဝဲဖုတကုာ်န့ၣ် ဖျါဝဲလၢ လၢ်တပၤန့ၣ် အတၢ်အိၣ်ဝဲလၢ လၢၢ်တဖျၢၣ်န့ၣ်အခိၣ်ဒီန့ၣ်, လၢၢ်ဖိဖဲန့ၣ်တဖျၢၣ်န့ၣ်အခိၣ်ဒီန့ၣ် အတၢ်အိၣ်ဒၣ်ကအီၣ်လၢ်ဖိတတီၤ, တၢ်ကွၢ်ထီၣ်န့ၣ်ဖျါဝဲသူ, နကွၢ်လီၤဝဲဖျါဝဲသူ တပြၢၣ် နဖုတကုာ်ဃီဒုးတကွၢ်ထီၣ်ဝဲတမျးခိၣ်န့ၣ်ဘၣ်, ကွၢ်ဝဲတၢ်တအါတိအါယၤယံၤဘၣ် တၢ်ဖံးတၢ်မၤအါဘ့စံယၤသ့ၣ်ညါဘၣ်. တမျးခိၣ်န့ၣ် တၢ်ပထီၣ်တၢ်လီၤဖးဖီတသ့ၣ်ညါဘၣ် တၢ်ပှၤကညီလၢပှၤတဲဝဲပှၤတၢ်ဒဲးဘးတီၢ်ယၤန့ၣ် အတၢ်ဘူၣ်တဂ့ၤကၤတဂ့ၤဘၣ်. နတပှီၤတလိာ်န့ၣ် အခံန့ၣ် တၢ်အိၣ်ကဒီးဒီးဂုၢ်သီဘျီဖဲန့ၣ်တဘိ, ဂုၢ်သီဘျီဖဲန့ၣ်တဘိန့ၣ် ဘၣ်ကဒီးလၢ အဟုဝဲအဒံးန့ၣ် ဂုၢ်သီဘျီတဘိန့ၣ် ဒိၣ်ဝဲတဒိၣ်ဝဲတဲဝဲနဲခီၣ်ကံၤဒုန့ၣ် နတမျးခိၣ်တထံၣ်ဘၣ်နၤ, နတမျးခိၣ်န့ၣ် ပထီၣ်လၢတၢ်လဲၤဘူးထီၣ်လၢအသွံန့ၣ်, အဝဲပဘျိၣ်ဃီစဝါတထံၣ်န့ၣ်ဒုး, ကကၠီထီၣ်ဝဲအကိာ်ဘိန့ၣ် တမျးခိၣ်န့ၣ် ပကွၢ်ဝဲသံသူၣ်က့ၤဧၢ, အဝဲဖးအုးမးဆၢဖုနၤ, ဝံၤ, တုၤလၢဂုၢ်သီဘျီတဘျီန့ၣ် ကကၠီထီၣ်ခိၣ်ဒုး တမျးခိၣ်ကွၢ်ဝဲပှ့ၤဖှံတလးဧၢ နဘၣ်ဒီးဂုၢ်တဘိဒုး, စံၣ်အီၤတပူၤဘၣ် ခီကွၢ်ဒံးကမၤဝဲဒ်လဲၣ်, ဖးပျဲၢ်ဖီၣ်ထီၣ်ဝဲအဒီတိၢ်လၢအလီၢ်ခံန့ၣ်, ဂုၢ်သီဘျီဖးဒိၣ်တဘိန့ၣ် ဘံထီၣ်ဝဲဒၣ်တမျးခိၣ်န့ၣ်အခီၣ်ဒ့န့ၣ်, ဘံထီၣ်ဝဲကယီ, ကယီကယီ, ကယီန့ၣ်, အဝဲကကၠီထီၣ်ကိာ်ဘိဒံးတဖုဘၣ်, တမျးခိၣ်န့ၣ် ကိးပသူတဘူးက့ၤဘၣ်, မ့ၢ်ကိးပသူဒုးဂုၢ်ဖးဘျီတဘိဒုးကဖျါ, ကွၢ်ဝဲန့ၣ်တၢ်ဟုအဒံးန့ၣ်, အဒံးန့ၣ်အိၣ်မးဖဲန့ၣ်သၢတိၢ်အလွံၢ်တိၢ် နတဘံၣ်အဖိဒီး, နလၢ သ့ၣ်တခိၣ်န့ၣ်အခံန့ၣ် တကုာ်ဖးဒိၣ်တခိၣ်န့ၣ်အခံန့ၣ် တၢ်တဲဝဲအိၣ်ဒီးတၢ်သူတဒုက့ၤ, တၢ်သူတဒုန့ၣ်တဒိၣ်ဘၣ်တဆံးဘၣ်ဘၣ်မဲာ်န့ၣ်, နဘၣ်ဒီးလဲၤထီၣ်အီၣ်တကုာ်သးသ့ၣ်ညါဘၣ်နၤ, ဟဲဝဲလၢသ့ၣ်ယၤဂၤတခိၣ်ထံၣ်လၢပှၤကညီဒီးဂုၢ်ယၤန့ၣ်, ကွၢ်ဝဲမ့ၢ်တၢ်ဒုးလဲၣ်သ့ၣ်ညါဘၣ်နၤ အဝဲပဟဲလီၤမၤကၤကၢ ကၤကၢနၤ, လၢဟဲလီၤကညီဒီးဝဲဖဲန့ၣ်တထံၣ်ဒီး, ဂုၢ်တဘိန့ၣ်တၢ်ဂုၢ်, တၢ်ဂုၢ်န့ၣ်သ့ၣ်ညါတၢ်လီၤနၤ, တၢ်ဂုၢ်တဖျဲၣ်, ပဖးပျဲၢ်ပတဖျါဂီၢ်ယါမး တမျးခိၣ်န့ၣ် ဆိဖဲန့ၣ်သးပိာ်ထီၣ်န့ၣ် အဝဲဖဲန့ၣ်သးနၢပှၤခိၣ် တမျးခိၣ်န့ၣ် သဝဲအီၤတချုးဒီး အတဘျီန့ၣ် ပှၤဖျါဝဲန့ၣ် တၢ်တဲဝဲဂုၢ်တဘိန့ၣ်နာ်က့ တမ့ၢ်ဒ်သိးဂုၢ်မုၢ်ဆ့ၣ်မုၢ်ဂီၤဘၣ်. ဂုၢ်တဘိန့ၣ်လၢ အမဲာ်သၣ်ချံန့ၣ် အတၢ်အိၣ်ဝဲဒၣ် အသူတပၤဒီးအဂီၤတပၤနၤဧၢ. တမျးခိၣ်န့ၣ်ကွၢ် တမျးခိၣ်သ့ၣ်ညါဘၣ်ဒီးဂုၢ်တဘိကမ့ၢ်ဒၣ်လၢခူကစၢ်ကီၢ်ကစၢ်လိာ်အပူၤတမံၤတမံၤဘၣ်. ဖျါဝဲတမျးခိၣ်န့ၣ် အဖျါဝဲန့ၣ် တၢ်ဖျိညါယၤ တမျးခိၣ်န့ၣ် ပှၤဖးဖံဖးကျၢၤညါန့ၣ် တၢ်မ့ၢ်တိဝဲလၢအဆူၣ်ဒုးဘၣ်ဒီး တၢ်တဲဝဲတၢ်န့ၣ် ကဆီဒူလၢကွၢ်အိၣ်ညါန့ၣ် အဂုၢ်သီစုထီၣ်ဝဲတမျးခိၣ်န့ၣ် ဖးပျဲၢ်လီၤတဲာ်ညါ ဖိ လီၤတဲာ်လၢ သ့ၣ်ခီၣ်ထံးန့ၣ် တၢ်တဲဝဲတၢ်ဖးအုးသးနၤကရၢဘၣ် အဃံတဘိမးတကးတူာ်ယံာ်ဘၣ် တၢ်မ့ၢ်သးတၢ်ထီဘျီဒ်န့ၣ် နသးပအူဒီး သံတယူာ်ဘၣ်သး နကနၣ်နၤတဘျီန့ၣ် တၢ်ပဂုၢ်တဘိန့ၣ် ပကွၢ်ထီၣ်ဝဲဒၣ်လၢတၢ်သူၣ်န့ၣ် ပခံးခိၣ်ဝဲဒၣ်တၢ်သူလံ. မ့မ့ၢ်လၢဖုတကုာ်န့ၣ် ဝ့ၢ်သံသူၣ်က့ၤ နပကွၢ်ထီၣ်ဝဲ ပတၢ်သူဒုးဟဲကျဲဖျိးဒီးဂုၢ်ဂုၢ်အိၣ်လၢသ့ၣ်ခံကလီၤ. ဘၣ်လဲၤထီၣ်ဝဲတကူၣ်သ့ၣ်န့ၣ် ကွၢ်ဝဲ ဖှံတလးတၢ်လံၤဖိဝဲလၢသ့ၣ်ခီၣ်ထံးန့ၣ် လဲၤယူလီၤ လဲၤယူလီၤ လဲၤယူလီၤက့ၤဝဲဟဲက့ၤပာ်ဝဲလၢ လ့ကီလးဝံၤ ဖုတကုာ်ကွၢ်ဝဲတၢ်ဂုၢ်ဖျါဘၣ်ဝဲ ဖးပျဲၢ်ထီအုးဒီးဝဲဒၣ် အဝးထီဒူဖဲန့ၣ်တဒူ နဝးထီဒူဒူန့ၣ် အဝဲကျီဝဲအကပၤတက့ၢ်ဖိ အဲၣ်ဝဲန့ၣ်နဘ့ၣ်န့ၣ် ဝံၤန့ၣ် ဖးပျဲၢ်လဲၤက့ၤဝဲဒီးမ့ၣ်အူ လဲၤဃ့ဝဲဒီးမ့ၣ်အူဖဲန့ၣ်တစဲးဖိ မၤအံၣ်ဒီးဝဲအကနၣ်မး တဘျီန့ၣ် ဖးပျဲၢ်ရူးဒီးတၢ်အူတၢ်ပီထုကဖၣ်သးကမဲထီၣ်တၢ်နံၤနူၤ နံၤနူၤ နံၤနူၤဝံၤန့ၣ် အူလၢဖဲန့ၣ် ဝၤက့ဖိတက့ၢ်နၤလိၤန့ၣ် အိၣ်ဖးဝံၤန့ၣ် ကဲတၢ်တဲအီၤဖုလံဧၢ တိၢ်လီၤန့ၣ်ဖုသ့ၣ်ဂံၢ်ခါန့ၣ် အဝဲဟံးဒီးသ့ၣ်ဂံၢ်န့ၣ် ဟ့ၣ်လီၤဝဲဒၣ် သရၣ်ဖိတဂၤန့ၣ်ဒီး အပျဲၢ်န့ၣ်တိၢ်ဝဲထးထးထးလီၤ. လၢတၢ်ဒီခိၣ်န့ၣ် ပှၤဒီးတၢ်သူဒီးဂုၢ်န့ၣ် ဖျါလီၤသး တၢ်သူန့ၣ်ကညီသီၣ်က့ၤလီၤ. တၢ်တဲဝဲဒၣ်တၢ်သူတဒုန့ၣ် သ့ၣ်ခံနၤ တၢ်သးပတုာ်စဲးဖိနၤ ဂုၢ်ဖျါတဘၣ်က့ၤဘၣ်နၤ ဖးန့ၢ်က့ၤလီၤ. နတၢ်သူကမဲာ်ထီ ကွၢ်ဝဲဂုၢ်တဘိန့ၣ်လၢ အတီၢ်ဖဲန့ၣ် ပှၤဂုၢ်တဘိန့ၣ် တၢ်သ့ၣ်ဒ့ဝၣ်ဒ့အါလီၤဒုး အဘံပကံၢ်ဘံပကၤသး တၢ်သူန့ၣ်ခွ့လၢအံၤထံထံ ခွ့လၢထံထံ တမ့ၢ်လၢအမိၢ်ပှၢ်ဒိၣ်ဘၣ်ကန့ၣ် ခံဖှံမးတၢ်တဲဝဲဒၣ်ပှၤ လၢဖုတကုာ်န့ၣ် ဖှဲးလီၤဝဲဒၣ်လၢတမျးခိၣ်န့ၣ် အသးဒၢပှၢ်န့ၣ် ဖှဲးလီၤဝဲနုာ်ညီသဝး ဖှဲးဝဲဝံၤန့ၣ် တၢ်တဲဝဲဖးပျဲၢ်ရူးဒီးဝဲတၢ်အူတၢ်ပီန့ၣ် ပဘံထီၣ်ဝဲဒၣ် အဝဲသးနၢပှၢ်ခိၣ်န့ၣ် ပှၤဘံထီၣ်ဒီးဘံထီၣ်ဒီး ပှၤထးခိၣ်န့ၣ် ပဟူညါမးန့ၣ် ပှၤနပတၢ်ဟူညါမးနံၤနူၤ နံၤနူၤ တၢ်ဘံယၤဖိန့ၣ် တၢ်အစုၣ်န့ၣ် ဟဲက့ၤခးဒီးညါမးသးဖျါ ခးဒီးကီးသးန့ၣ်လဲၤမး ဝါ တၢ်တဲအီၤ ဘုဖု မတၤဒုးခးဒီးဟဲန့ၣ်လီၤ. တၢ်တဲအီၤ ဂုၢ်စုၣ် ဂုၢ်စုၣ် ဝါ နတုၤလၢဂုၢ်သီစုၣ်ဟးထီၣ်တဘျီန့ၣ် ပှၤတၢ်တဲဝဲဖုတကုာ်ဒုးဘၣ်ဃးလၢဘ့ဒီတကပၤဒုး နဘၣ်ဝါက့ၤလီၤ. နတဘျီန့ၣ် ပှၤတၢ်မၤန့ၢ်ဝဲဒၣ်သ့ၣ်ဂံၢ်ကမူၣ်ဝါဂံၢ်ကမူၣ်န့ၣ် ပာ်လီၤဝဲထဲန့ၣ် အကွဲးဝဲတၢ်ပူၤလီၢ်တခါန့ၣ် ဘိၣ်ဘံဝဲဃဲ ဃဲဃဲဝံၤန့ၣ် ဝါ နအိၣ်ခိးကနၣ်ဝဲဒၣ်န့ၣ် အအိၣ်ခိးကနၣ်ဒီး ဖုတကုာ်န့ၣ်ကွၢ်ဒီး ဟဲလၢခူပူၤပှၢ်ပူၤ တိတၢ်ဝဲတၢ်သီ ကဲကဲ ယလံၤဖိ ယလံၤဖိ မၤယကျိ မၤယကျိ ဖးပျဲၢ်န့ၢ်ထီၣ်ဝဲအကျိန့ၣ် လဲၤထီၣ်ဝဲတဂၤန့ၣ် နမုၢ်တဟါဒံးဘၣ် လဲၤထီၣ် လဲၤထီၣ်မ့မ့ၢ်လၢ သရၣ်ဖိဒီးဖှဲးစံတရၢန့ၣ် ကွၢ်ဝဲဒၣ်န့ၣ် တၢ်တဲအီၤ ဒီးတၢ်သူဒီးဂုၢ်န့ၣ် ဖုတကုာ်ကမၤဝဲဒ်လဲၣ် တဲပှၤကတၢၢ်ဒီး လၢထးခီန့ၣ် ဖုတကုာ်ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးသုသ့ၣ်နၢ်ဟူဝဲန့ၣ် ကွၢ်ကၠိထီၣ်ဝဲန့ၣ် တၢ်သူလၢသ့ၣ်ခံန့ၣ်လီၤတဲာ်ညါ ဖု လီၤတဲာ်သီၣ်ဝဲပှၤတယၢၢ်ဖးဃၢညါနၤဧၢ, ကိးပသူငွဲၣ်လူၤလံ, ကိးပသူငွဲၣ်လူၤနၤ တဘျီန့ၣ် မ့မ့ၢ်လၢဂုၢ်သီဘျီတဘိန့ၣ် နတဘျီန့ၣ် ပှၤဖးပျဲၢ်ထံၣ်ဝဲလၢတၢ်သူန့ၣ်လီၤတဲာ်န့ၣ် ဟဲဘျိၣ်လီၤလံ ဟဲဘျိၣ်လီၤဝဲန့ၣ် ဖုတကုာ်န့ၣ် တၢ်တဲဝဲပှၤ တၢ်ဂုၢ်တဘိန့ၣ် ဘၣ်ဒိက့ၤလံ, ဖုတကုာ်မၤလၢကျိတချုးဘၣ်နၤ, ဖးပျဲၢ်ပဖျဲးန့ၢ်ဝဲဒၣ်သ့ၣ်ဖဲန့ၣ် ထဲဒီးဝဲန့ၣ်သဝးကသံထီၣ်ဧဲ, နမ့ၢ်ကသံဖံကသံကျၢၤအသ့ၣ်ညါက့ၤဘၣ်, ဖုတကုာ်န့ၣ် တတဲဝဲလၢအကစၢ်န့ၣ် ဂ့ၤနီတဘျီဘၣ်, ဂုၢ်တဘိန့ၣ် ပဟဲလီၤဘျိၣ်တုၤန့ၣ် လၢကလဲၤဃီၤလၢတၢ်သူတဒုန့ၣ်အိၣ်န့ၣ်, တၢ်သူဒုန့ၣ် ဂဲၤပျုၢ်တလီၤမၢ်ဒံးဘၣ် အဖုတကုာ်ပယါကီးမးခိၣ်သးချံန့ၣ် ထၢ, ဝဲတၢ်တဲဝဲဖုတကုာ်န့ၣ် တီၢ်တၢ်စုဖးဆူၣ်ညါနၤဧၢ, ပာ်ပျဲၢ်ယါယါမးဝဲဂုၢ်သီဘျီတဘိန့ၣ် ခိၣ်သးချံန့ၣ် ထါ, ထါ, ထါဝဲနၤ ထီၣ်ဝဲဖဲန့ၣ် ပှဲၤခံထံၣ်သၢထံၣ်ဖဲန့ၣ်, နတဘျီမိၢ်န့ၣ်ပှၤ, ဂုၢ်တဘိန့ၣ် အါ တၢ်ယါခိၣ်သးချံတဘှံးပြး, ဝ့ၢ်ဘံပာ်ကးအံၤထီၣ်ဝဲအသးန့ၣ် တဲတသ့လၢၤဘၣ် ဘံပာ်ကးအံၤဝဲအသးန့ၣ် ဘံဒီးဘံ ဘံဒီးဘံ ဘံဘံတဘံအဃိန့ၣ် အိၣ်အိၣ်ညါမးဖဲန့ၣ်တူၢ်လူ ဖုတကုာ်ကွၢ်, နမၤသးဒ်လဲၣ်, နတီဒီးဖုတကုာ်ဒုး နယါဘၣ်ဘၣ်ယၤ, ဖးပျဲၢ်ကိးကၠိဒၣ် ဝဲလံၤဖိ, ဝဲလံၤဖိ, ဟဲထီၣ်လၢအံၤထံၣ် ဟဲထီၣ်လၢအံၤထံၣ် သုခံဂၤသၢဂၤန့ၣ်, အလဲၤထီၣ်တုၤန့ၣ် သရၣ်ဖိဒီးအပျဲၢ်ဖဲန့ၣ်တဂၤခံဂၤန့ၣ် လဲၤထီၣ်ဝဲတုၤန့ၣ် ဟၢ, ကွၢ်ဝဲဂုၢ်တဘိတပြဲဂုၢ်ဘၣ်. နပှၢ်, နသရၣ်န့ၣ်မၤဒီးအခဲမလၢ်မၤဒိဝဲဃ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 ဲန့ၣ်, မ့မ့ၢ်လၢတၢ်သူန့ၣ် ဖုတကုာ်လဲၤကွၢ်ဝဲအဂုၢ်ဖျါအီၤတဘၣ်နီတထံၣ်, ဂုၢ်မ့ၢ်ဖျါအီၤဒုးမ့ၢ်ဘၣ်ဒုး, အလီၢ်ဒုးကဘၣ်တဘျုးဝဲက့ၤ, အဂုၢ်ဖျါအီၤတဘၣ်နီတထံၣ်ဘၣ်န့ၣ် ဖုတကုာ်တဲဝဲကဲလံၤဖိ နမ့မ့ၢ်လၢတၢ်သူဒုးဒုးဘၣ်ဒီးဖုကျိလီၤ, ပအီၣ်ဂ့ၤလီၤ. ဟဲက့ၤလီၤတဝံၣ်လီၤဝဲတၢ်သူန့ၣ်တခုခု, တခုခုန့ၣ် ဟဲက့ၤလီၤဝဲတုၤလၢ လ့ခိၣ်ဒီးနဃိဝဲတၢ်သူဒုးန့ၣ်ဘျီဃီန့ၣ်, ပှၤတဘျီန့ၣ် တၢ်တနၤဟါန့ၣ်န့ၣ် သုသ့ၣ်န့ၣ် တအီၣ်လၢမ့ၢ်တိၤ, တအီၣ်လၢတၢ်သူ တအီၣ်လၢတၢ်သၣ်မ့ၢ်တကွံမ့ၢ်တကွံ သ့ၣ်ညါဘၣ်နပၢ်ဃိမူသံဝဲလၢတၢ်သူဒုးန့ၣ် နဃိဃိဃိဝဲဝံၤန့ၣ်, ကူၣ်လီၤကါလီၤကိလီၤဝဲဃဲဃဲဝံၤန့ၣ် ပှၤတၢ်ပကးဝဲအညၣ်န့ၣ် တလိၣ်တလိၣ်တလိၣ်တဘျီဖိမုၢ်ဟါတုၤ, မုၢ်ဟါတုၤတနၤညါဒုး, အသုသ့ၣ်န့ၣ် တၢ်တဲဝဲဖုတကုာ်န့ၣ် တပလၢၢ်ဘၣ်ဝဲတၢ်အၢတၢ်သီအကၠိနီတမံၤက့ၤဘၣ်. ဃိတၢ်ဒီတနၤန့ၣ်, တၢ်မ့ၢ်တဲလၢအဖုန့ၣ် တုၤလၢမုၢ်ဝါထီၣ် တမျၢ်ခိၣ်ဂၤန့ၣ် နီၢ်လိာ်သးန့ၣ် ပှၤဖီၣ်လိာ်သးန့ၣ်ပှၤ, ဘၣ်နီတမံၤလိာ်, အပူၤလီၢ်ပူၤတ့ၢ်လီၤမၢ်လၢကျါ ဝ့ၢ်ဖးပျဲၢ်ကတၢၢ်ပုၢ် တၢ်တဲအီၤအုးသရၣ်ဖးဒိၣ်ဧၢ ဖုဖးဒိၣ်, ပှၤဘၣ်ဃးလၢနၤဒုး ယဖးစဲးညါနၤ, တၢ်အူတၢ်ပီဒုး ပှၤနၤဒုးနၢ်ဘဲဝါလီၤ မ့ၢ်ဘၣ်တဲဒုး ပှၤယစဲးတပှၢ်လီၤ. တၢ်ဒုးမုၢ်တနံၤဒုး ဘၣ်လဲၤမၤလိလၢနအိၣ်ဘၣ်သၢ, ဖုတကုာ်န့ၣ်ဒီးမိၢ်လံၤမိၢ်လံၤဧါ တၢ်တဲအီၤသ့ၣ်ညါလံၤဖိ, အန့ၣ်ခါကွၢ်လၢနကစၢ်ယွၤနသးမ့ၢ်အိၣ်န့ၣ်, အတမျၢ်ခိၣ်ဂၤန့ၣ် သးခုဝဲဒိၣ်ကတၢၢ် တဘျီန့ၣ်တဲတသ့လၢၤဘၣ်. အသုသ့ၣ်န့ၣ်ပှၤ တၢ်တမံဘၣ်ဘၣ်, ဖုတကုာ်န့ၣ်တဲအီၤကဲ, တနံၤညါဒုး ပကလဲၤမၤအီၣ်ကဒါက့ၤနီၤ တကုာ်သၣ်သ့ၣ် တကွံမံၤသၣ် ပကလဲၤမၤအီၣ်မၤအီဝံၤ ပကအိၣ်ဘှံးနီၤဖဲတသီဖိခံသီဖိ, ဖီၣ်မ့ၤဖီၣ်ထံန့ၣ် ပကဖီၣ်တစဲးဖိတမှဲးဖိလီၤ. ကနၣ်ဝဲဖုကလုၢ်ကိးဂၤဒဲး, ပှၤနၢ်တုၤလၢ အိၣ်ဘှံးဝဲဖဲန့ၣ်နီၤ တသီခံသီဝံၤန့ၣ်, အသုသ့ၣ်န့ၣ်လဲၤကဒီးဝဲတၢ်စုညါနၤ ပှၤဖုတကုာ်န့ၣ် ပှၤချၢဃံဒုးဝံဝဲဒၣ်တၢ်သူညၣ်ဃ့ဖဲန့ၣ်တၢ်ဝံ, အပျဲၢ်အဒံၣ်ဖိဖိလံၤန့ၣ် မၤဝဲဒၣ်တဂၤတဝံတဂၤတဝံဖဲန့ၣ်ဝံန့ၢ်ကၠီၣ်န့ၣ်န့ၣ်, မ့မ့ၢ်လၢဂုၢ်သီဘျီတရၢန့ၣ်အဒံၣ်န့ၣ် ဖုတကုာ်မၤစဲၤဖးဝဲလၢကၠီ, ဖုတကုာ်န့ၣ်သ့ၣ်ညါဝဲလၢ တၢ်ဝဲန့ၣ်တၢ်အၢတၢ်သီလီၤ. မ့ၢ်တမၤစဲၤဖးဟးဂီၤဘၣ်ဒ်သိးမၤသံအမိၢ်ပှၢ်ဘၣ်ဒီး, မုၢ်တနံၤဒုးဂုၢ်တကလုာ်အံၤကဒိၣ်ကဒိၣ်ကၠိကမၤနၢၤတၢ်, အသုသ့ၣ်န့ၣ်မၤစဲၤဖးဝဲလၢကၠီ, ဂုၢ်ဒံၣ်အိၣ်ဖဲန့ၣ်ခံဒိၣ်သၢဒိၣ်န့ၣ်, တဘျီန့ၣ် တၢ်ဂုၢ်တဘိန့ၣ်အဖးဒိၣ်ဘၣ်က့ၤသ့ၣ်ညါဘၣ်ဘၣ်ဒီးခါဟုဝဲတဘိလၢ်, လဲၤကဒီးဝဲဒၣ်န့ၣ် ပှၤတပျ့ၤ တပျ့ၤတပျ့ၤဝဲတဘျီယၤဖိနၤ, နတၢ်တဲဝဲပှၤလဲၤဖျိတၢ်န့ၣ် တဘူၣ်ညါစ့ၢ်ဘၣ်, သုသ့ၣ်န့ၣ်ဟးဖျဲၣ်နၤထးထးခိၣ်ဖှံယါန့ၣ်, ထးခိၣ်အီၣ်ဘၣ်ဆါ, နတၢ်လဲၤတၢ်ဖျိယံၤန့ၣ်, ဖုတကုာ်န့ၣ် လဲၤအိၣ်ဘှံးဝဲလၢ တၢ်လူၢ်, အဝဲ တၢ်လူၢ်ပျိခိၣ်တတီၤန့ၣ် အကၠီခံန့ၣ်, ဖုတကုာ်ကွၢ်ကၠိကတၢၢ်လၢ တၢ်မဲာ်ညါန့ၣ် ပှၤဖးသူဖျါထီၣ်ဖဲန့ၣ်တဘ့ၣ်နၤဧၢ, ပှၤဖးသူတဘ့ၣ်န့ၣ် ဖုတကုာ်အိၣ်လၢ အယံၤန့ၣ် ဖုတကုာ်ကွၢ်, ပှၤတဘ့ၣ်တလီၢ်ကဟုကညီနၤ ဒီးပတၢ်လဲၤကျဲဒ်လိၤဖဲန့ၣ်, အဝဲကွၢ်ဃီၤလၢ အဃိာ်အဃၢၤန့ၣ် ပှၤပှၢ်ဖးသူတဘ့ၣ်န့ၣ်န့ၣ် အခိၣ်အဃၢၤန့ၣ် အိၣ်မးထဲန့ၣ်လ့သူလ့ဂီၤလ့ဖးဒိၣ်လဲၣ်လဲၣ်လီၤ. နကွၢ်လၢလ့ဘၣ်ခီတပၤန့ၣ်, ထံန့ၣ်လီၤဆူမးဖဲန့ၣ်တဘိရၤ, ဖုတကုာ်တဲအီၤ ကဲလံၤဖိသ့ၣ်ပှၤဖိသ့ၣ်ဒံၣ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ, ဟဲဒုးဘၣ်ဒီးတနၤညါဒုး ပကအိၣ်ဘှံးအိၣ်သါဖဲလီၤ တၢ်ဆၢကတီၢ်ဒုးအိၣ်ဒံးဖးယံၤညါ, နဖုဒုးကွၢ်ဃီၤတၢ်လၢ ပှၢ်လၢဘၣ်ခီပၤတဘ့ၣ်န့ၣ်ဒုး နဖုပလၢၢ်ဘၣ်လၢ တၢ်ဒူတၢ်ကိးဂၤကၠိဒုးဖုပလၢၢ်ဘၣ်က့ၤ, ကဲ, ပကအိၣ်ဘှံးအိၣ်သါ မံထီၣ်ဂံၢ်ထီၣ်ဘါထီၣ်ဖဲတစဲးဖိ, တၢ်တဲဝဲတဘျီန့ၣ်အၢသု, အသုသ့ၣ်တနၤညါန့ၣ်န့ၣ် ပတ့ဝဲအလီၢ်လၢ သ့ၣ်ခံနၤ ပတ့ဒီးဝဲဒဲဖိကၠီဖးဒိၣ်လၢသ့ၣ်ခံဖဲန့ၣ်တဖျၢၣ်, တၢ်လီၢ်တတီၤဒုးတၢ်တဲဝဲဒၣ်မံဝဲဖဲန့ၣ်တနၤမုၢ်ဝါန့ၣ် တၢ်အၢတၢ်သီဒုးတၢ်တကဲထီၣ်သးဒီးအသုသ့ၣ်နီတမံၤက့ၤဘၣ်. နတုၤလၢမုၢ်ဝါန့ၣ်, တုၤလၢမုၢ်ဝါန့ၣ်, ဖုတကုာ်န့ၣ် ပကၠီထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိန့ၣ်, ကဲလံၤဖိဧၢ, အဒုးပကဘၣ်လဲၤဆူမဲာ်ညါလီၤ ပလဲၤနီၣ်တနၣ်ရံၣ်ဧါ, အပနံၣ် 30 အ 40 အဖဲန့ၣ်ဒုး ပကယီၢ်လၢပှၢ်ဖးဒိၣ်တဘ့ၣ်န့ၣ်လီၤ. မၤန့ၢ်ဝဲမ့ၢ်ခိၣ်ထံခိၣ်တစဲးဖိတမှဲဖိဒီး အသုသ့ၣ်ထွဲဒီးခီန့ၣ်, ပျၢ်ထီၣ်ဝဲဖုတကုာ်ခံဒီး လဲၤကဒီးဝဲဆူညါန့ၣ်, သုသ့ၣ်န့ၣ်လဲၤ လဲၤလဲၤလဲၤဒီးဝဲကအိၣ်ဖဲန့ၣ်တခီနၣ်ရံၣ်န့ၣ် လဲၤဝဲတုၤလၢပှၢ်တဘ့ၣ်န့ၣ်ခီၣ်ထံးန့ၣ်, ပှၤကွၢ်တဘ့ၣ်ဒုးသ့ၣ်ဒိၣ်ကျိၤသွါ, ဖုတကုာ်ကွၢ်ဃီန့ၣ် ကဲတၢ်တလံၤဖိပှၢ်ဖိဧၢ အအံၤဒုးန့ၣ် ဖုကွၢ်လၢတၢ်ပိာ်န့ၣ်, ပကဘၣ်ခီလီၤလၢပှၢ်လၢအသီတဘ့ၣ်လီၤ. ပကဘၣ်ခီပှၢ်လၢအသီတဘ့ၣ် ပှၢ်တဘ့ၣ်န့ၣ် ဖုတၢ်တချုးလၢပခီဘၣ်ဒုးန့ၣ် ဘၣ်ဒီးပကဘၣ်လုၢ်ထီၣ်ပာ်တၢ်တၢ် ဃ့နီၣ်တၢ်ခွဲးတၢ်ယာ်လၢခူကစၢ်ကီၢ်ကစၢ်တစဲးဖိအသး ပှၤတဘျီန့ၣ်ဖုတကုာ်န့ၣ် မၤန့ၢ်ဝဲမ့ၢ်ခိၣ်ထံခိၣ်လၢ အဝဲဟဲကၠီၣ်ဝဲတခါန့ၣ်, တ့ဒီးဂၤဝဲဒဲဖိကၠီၣ်လၢပှၤကလုၢ်ထီၣ်ပာ်တၢ်အဂီၢ်န့ၣ်, ပှၤဖးပျဲၢ်ပာ်လီၤဝဲမ့ၢ်ခိၣ်ထံခိၣ်တၢ်အီၣ်တၢ်အီဝံၤန့ၣ် ထုကဖၣ်သးကမဲာ်တၢ်ပၢ် ခူကစၢ်ကီၢ်ကစၢ်ဧၢ, နထံကစၢ်ကီၢ်ကစၢ်, အအံၤန့ၣ် ယကလဲၤလီၤလၢသုတၢ်လီၢ် ယကလဲၤလီၤလၢသုတၢ်ကျဲ မ့မ့ၢ်မးလၢသုသူၣ်ဖှံသးကညီၤယၤန့ၣ် ဒုးပူၤဖျဲးကီးပှၤဒီးတၢ်ဆူးဒီးတၢ်ဆါဒီးတၢ်အၢဒီးတၢ်သီ, မၤတံာ်တာ်ကီးပှၤတဂ့ၤ, ကဟုဘံၣ်ဝဲကယၤဘၢပှၤလၢအဝဲတဲဒၣ်ခါန့ၣ်, နလၢဖုတကုာ်ခိၣ်ဒီန့ၣ် တၢ်တဲဝဲသ့ၣ်ဖးဒိၣ်ဖဲန့ၣ်နခိၣ်န့ၣ် ဖုတကုာ်ဃၢၤထံန့ၣ် နသ့ၣ်ဒ့တဒ့န့ၣ်မ့ၢ်ဘၣ်ဘျဲၣ်သ့ၣ်ညါဘၣ်. တၢ်ဂီၤညါပြးန့ၣ် ပလီၤဆဲးညါ, ဖုတကုာ်န့ၣ် အဟ့ၣ်သံထီမံၤဧၢ ပဂီၢ်ဃီၤသးလၢဘၣ်ခီတပၤန့ၣ် ဖြးန့ၣ် ပသ့ၣ်န့ၣ်လီၤဆဲးညါဖဲန့ၣ်အအိၣ်အလီၢ်န့ၣ် ဆိန့ၣ် နုာ်လီၤမၤတပျၢ်စုန့ၣ်, ဖုတကုာ်ပဂၢၢ်ဒီးကိးထီၣ်, သ့ၣ်ညါဝဲတဘျီဃီ သ့ၣ်ဒ့ကကၢ်မူသူယဲခါဒုး, နီတဘျီဘၣ်လဲၣ်. ဖးပျဲၢ်ကွၢ်ဒီးယၤခီယၤခီ အတၢ်တဲလံၤဖိ, ပှၤတဘ့ၣ်, ပှၤကစၢ်ဂၤမ့ၢ်အအၢအသီအဒူအကိၢ်တၢ်လဲၣ်. တမျးခိၣ်အတၢ်တဲအဖု, သ့ၣ်ညါလီၤတံၢ်ဘၣ်နၤဧၢ, ပှၤကစၢ်တဘ့ၣ်ဒုး, နကွၢ်လၢအိၣ်လၢထးလၢမ့ၢ်ဆါန့ၣ် ကွၢ်ကၠိဂီၤန့ၣ်ဒုး, တမ့ၢ်တၢ်လၢအဘီၣ်ယံၤဘၣ်, မ့ၢ်လဲၤလၢလၢခိၣ်လ့ကျါတၢ် လၢလ့သူလ့ဂီၤကျါဒီး ပလဲၤတခီတဖျိဘၣ်, ပှၤတဘ့ၣ်လီၤ ပကဘၣ်ခီန့ၣ်, ဖုတကုာ်န့ၣ်ကနၣ်ဒီးယၤခီ, ယၤခီနၤ, ဃ့ကဒီးတဝီ, ဖုတကုာ်န့ၣ် ပဃ့ဃ့ဃ့ပှဲၤထီၣ်သၢဝီနၤ, ဃ့ပှဲၤထီၣ်သၢဝီန့ၣ် မ့ၢ်အပနဲ မ့ၢ်အမံၤအမှံဒ်အသ့ၣ်ညါဘၣ်နၤကလံၤအိၣ်န့ၣ်အီၤတထံၣ်န့ၣ်ပှ့ၤ, ဟးမုၢ်ဟးဂီၤဖုတကုာ်ပူၤဒီးဖးပျဲၢ်ကိးလူဒၣ် အ့ဟ့ၣ် တၢ်တဲအီၤမၤသသး, ခူကစၢ်ကီၢ်ကစၢ်, what the, what the hell, ဒီးမ့ၢ်သုဒူသုကိးမးတဘၣ်ဘၣ်နညါအၢ ဒၣ်ဝဲဒၣ်ဝဲ, ဖးပျဲၢ်ပဘျံးလီၤဝဲကျိလၢအချၢဃံန့ၣ်, သူဝဲတၢ်အူတၢ်ပီလၢအဆူၣ်ကတၢၢ်လၢအသူတကလုာ်နၤဧၢ, လၢအဆူၣ်ကတၢၢ်တကလုာ်န့ၣ်, ဖးပျဲၢ်ပဒူပဒ့ၣ်တၢ်, ဒီးသးမီဟး ပကဝးဒါသးဒိကးစံးအသမါ ပကဝးဒါသးညၣ်အုၣ်ထံဒီးတခီသးအီၣ်ဘဲဒိး အ့ တၢ်န့ၣ်မ့ၢ်လၢၤဘၣ်နီၤ, အဝဲပထုကဖၣ်သးကမဲာ်တၢ်ဝံၤန့ၣ်, ပညိၣ်ဒီးဝဲကျိလၢတၢ်ဖးဖီန့ၣ်, ဖးပျဲၢ်ပကခွဲးလီၤဝဲဒီး အဝဲနီၤလီၤဘၣ်သးတကဲး, ခးနီတဘျီဝဲလဲၣ်, အဝဲပကွၢ်လီၤဝဲဒၣ်ထၢၣ်ပူၤ အဘျါအ့ၣ်လီၤစှၤ လိာ်ချံစရံဖိလီၤစှၤ အ့ဟ့, တၢ်တဲအီၤခူကစၢ်ကီၢ်ကစၢ်, နၤအံၤနတၢ်ဘူၣ်ဂ့ၤ ဒၣ်ဝဲဒၣ်ဝဲ နမ့ၢ်ပာ်လီၤမၤနသးလၢနထံဆးတဘၢဘၢန့ၣ်ညါဒုး, ကကယီၢ်လီၤနတၢ်လီၢ်လီၤ, ဃ့နၤလၢတၢ်ဂ့ၤတၢ်ဝါပူၤ နတဒိကနၣ် နသူၣ်အၢသးသၢ သူၣ်က့ၣ်သးက့ၣ် သူၣ်ဝ့သးညီ သူၣ်လၢာ်သးလၢာ် နသးလီၤဂာ်လၢမ့ၢ်အီၤလဲၣ် ဖုတကုာ်ကိၢ်တဘျီယဲနၤဧၢ, အတၢ်လဲၤကျဲထီဒီး ဘၣ်ကွၢ်ဆၢၣ်မဲာ်တၢ်အါဒ်န့ၣ်, ဖုတကုာ်န့ၣ် အသးတဂ့ၤကိးဘျီက့ၤဘၣ် ပှၤကညီဂ့ၤကိးဂၤဒဲးလီၤ. နသးဂ့ၤထဲလဲၣ်ထဲလဲၣ်န့ၣ်, တၢ်ဘံဘူစၢၤသၢနၤ တၢ်ကီတၢ်ခဲဘၣ်နၤ, တၢ်အ့စူၣ်အ့န့ဘၣ်နၤ အါတလၢလီၤဒ်န့ၣ်, တဘျီတခီၣ်နသးဒိၣ်ထီၣ်တၢ်အိၣ်လီၤ. ဖုတကုာ်နာ်က့သးဒိၣ်ထီၣ်တၢ်န့ၣ် ပှၤ အလံၤဖိပှီၤဖိသရၣ်ဖိဒီးအပျဲၢ်တမျးဖိအသ့ၣ်ညါဘၣ်နၤ တမျးခိၣ်ဧါ, ဘှ့ဘှ့ပြံး, ဖုတကုာ်န့ၣ်လဲၤလၢတၢ်မဲာ်ညါန့ၣ် လဲၤမၤတီၢ်ယုၢ် တီၢ်ယုၢ်န့ၣ်, အတၢ်ဒဲဝဲပှၢ်တဘ့ၣ်န့ၣ်အိၣ်ဒီးကစၢ်တဂၤန့ၣ် ပှၤကစၢ်တဂၤအံၤန့ၣ် ပှၤထံၣ်ဝဲဖုတကုာ်အတၢ်ဟူးတၢ်ဂဲၤန့ၣ် လါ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  ငါအ့ၣ်လံတဲဝဲ, ဝါဖုသးပှၢ်တဂၤဒုး, နဝဲဒိးဖုပှၢ်တဂၤ အပာ်လီၤသးလၢအထံဆး, ဒၣ်ဝဲဒၣ်ဝဲ, ကျၢတၢ်အူတၢ်ပီတစဲးဖိတမှဲဖိ, ပာ်လီၤမၤသးလၢအထံဆးတဘၢန့ၣ် တကလဲၤဂီၢ်အခံထံ, နဖုသးပှၢ်လၢကဲဝဲဒၣ်ထံကစၢ်ကီၢ်ကစၢ်န့ၣ် ပှၤဝဲပှဲၤထီၣ်ဝဲဖုတကုာ်တၢ်ဖှဲးစံတရၢန့ၣ်, နဖုတကုာ်တၢ်ဖှဲးစံဃီဒုး အဒိခဲဒၣ်ဝဲဒၣ် အဒိကံဘၣ်ဒဲလီၤ, အဝဲလဲၤ, လဲၤဒီးလီၤဝဲလၢပှၢ်ယီၤပူၤ, လဲၤလၢပှၢ်ယီၤပူၤန့ၣ် တၢ်တဲဝဲဒၣ်, နပှၢ်တဘ့ၣ်န့ၣ် တၢ်ဟူးတၢ်ဂီၤတရၢန့ၣ်, နတၢ်တၢ်ကွၢ်မၤတၢ်လၢအံၤဒုး လၢနဒုးန့ၣ် ပှၤကူပှၤကညီပှၤလဲၤခီဂာ်ဘၣ်မဲာ်ညါန့ၣ် တကံကံ အီၣ်ဝဲအဆၣ်, အိၣ်ဝဲဒံးအကျိာ်န့ၣ် ဖုတကုာ်သ့ၣ်ညါဝဲ နပှၢ်ကစၢ်တဂၤဒုး အၢသီသီလီၤ ဒုးဃာ်ဆၣ်ဖိကီၢ်ဖိအံၤ အီၣ်ဝဲလီၤမုၢ်, အဖုတကုာ်န့ၣ် လဲၤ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 တိဝဲလၢ တၢ်လီၢ်ပၢၢ်တီၤနၤ တၢ်လီၢ်ပၢၢ်တီၤဒီးမူခိၣ်ဒီးအအုၣ်ကဒီးကယီကယီယါန့ၣ်, နဒ်သိးလၢတၢ်တဲဝဲဒၣ်, မ့ၢ်တ့ဝဲကၠီကုသ့ၣ် တၢ်တရၢန့ၣ် တမ့ၢ်လၢအဒိၣ်က့ၤဘၣ် မၤဝဲတစဲးဖိတမှဲဖိဖဲန့ၣ် ဟးကဒုးသးသ့မး တၢ်ဒိမူခိၣ်မ့ၢ်ကၠီဝဲဖုလၢသတူၢ်ကလာ်န့ၣ်, ပာ်လီၤဝဲဒီးအိၣ်ဘှံးအိၣ်သါန့ၣ် အိၣ်ဘှံးအိၣ်သါန့ၣ် ဖုတကုာ်တဲအီၤကဲလံၤဖိပှီၤဖိသ့ၣ်ဧၢ, မုၢ်ဘၣ်လီၤဒ်ကဲမၤအီၣ်မၤအီတခီ သုသ့ၣ်မၤအီၣ်မၤအီတၢ်ဝံၤန့ၣ်, တ့ထီၣ်ဝဲဒဲဖိဆီလၢသ့ၣ်ခံဝံၤန့ၣ်, ဆိကမိၣ်ဝဲတဘျီဖိဒီးကအီၣ်မ့ၤဝံၤကထီၣ်လၢသ့ၣ်ခံန့ၣ်, အသုသ့ၣ်န့ၣ်တ့ထီၣ်ဝဲဒဲဖိဆီဝံၤန့ၣ် ဟဲက့ၤလီၤလၢသ့ၣ်ခီၣ်ထံးန့ၣ်, မူခိၣ်တဘ့ၣ်ဒီးမ့ၢ်မူခိၣ်ပလုၢ်ဟးသ့ၣ်ညါမးနၤ ပစူလီၤပြဲးပြဲး, ပြဲးပြဲးနၤ ဖုတကုာ်ကွၢ်တၢ်ယၤခီယၤခီ အါတၢ်တဲအီၤလံၤဖိ, မ်မ့ၢ်လၢမူခိၣ်စူၤထံကျါဃဲထံကျါဘၣ်လဲၣ် စူၤလီၤတစဲးဖိတမှဲဖိလီၤဒီး, တဘျီန့ၣ် အသုသ့ၣ်န့ၣ် ပအီၣ်သကိးမ့ၢ်နၤ အီၣ်သကိးမ့ၢ်ဘၣ်ဖၢဒီး, လၢအယံၤန့ၣ်, ပှၤဟဲတဂၤနၤဧၢ, ဟဲထီၣ်ဒီးနီၣ်ထီၣ်ဘိတဘိဖျါသူသူနၤ ဟဲဘူးထီၣ်, ဘူးထီၣ်ဘူးထီၣ်ဒီး, ဖုတကုာ်ဒီးတမျးခိၣ်ထံၣ်ကၠိဝဲနၤဧၢနၤ ဟ့ၣ်တၢ်တၢ်ဖုဖုဖု, လၢန့ၣ်လၢန့ၣ်, မတၤဒုးဟဲဂၤလဲၣ်, ဖုတကုာ်ဒီးအလံၤဖိ get ready, get ready, အိၣ်ကတဲာ်ကတီၤသုသးနီၤ, ဘၣ်ဒီးတၢ်တကတီၢ်ညါဒုး ပှၤကယၤတဂၤသူၣ်တမုာ်သးတမုာ်ဘၣ်ဒုး ဘၣ်ရဲၣ်စလ့းတဘျီသၢ ဘၣ်ကၢတဘျီ တမျၢ်ခိၣ်န့ၣ် တပျံၤကဒီးထံကစၢ်ကီၢ်ကစၢ်ယံၤဘၣ် ဘၣ်ဒီးပှၤတဂၤန့ၣ် ပှၤလါလုၢ်ယံၤလီၤ. နတဖုတကုာ်န့ၣ် ခီ တဘျီဖိန့ၣ် ဖုသးပှၢ်ပာ်အၢၣ်လီၤခိၣ်သးဃံဆိဝါဟု လံၤဖိပှီၤဖိသ့ၣ် ဒိၣ်ဖုပှၢ် နသးပှၢ်နခိၣ်သးဃံဆိဝါဟု ကလးနသးပှၢ်န့ၣ်ကသံ နနၢ်ပူတအိၣ်နနၢ်တ့တအိၣ် နယတၢ်လီၢ်တၢ်ကျဲန့ၣ် ယတပျဲဝးလီၤဝဲတၢ်သးသမူနီတမံၤဘၣ်. သုနၢ်ပူတအိၣ် သုဟဲလီၤမး သုတရဲၣ်သုနၢ်ဖံးတကံမ့ၢ်နီၤ သုမိၢ်သုပၢ်တသိၣ်သုဘၣ်ဟါ. ဖုတကုာ်လၢန့ၣ်ဃီမူခိၣ်စူၤလီၤပၠး မွဲမွဲမွဲညါန့ၣ် အီၣ်မ့ၤအီထံတချုးတဒါဘၣ်န့ၣ် ဖးပျဲၢ်ကွၢ်ဃီဝဲ နထံကစၢ်ကီၢ်ကစၢ်န့ၣ် ပှၤပိာ်ဝံၤတဒၣ် တၢ်တဲအီၤလီၤတိၢ်သံထံကစၢ်ကီၢ်ကစၢ် မ့မ့ၢ်ဘျီသးဝံသူၣ်လၢာ်သးလၢာ်သူၣ်ဝံသးညီဟါ နတထံၣ်တၢ်ဘၣ်ဟါ ယဟဲလီၤလၢနတၢ်လီၢ်တၢ်ကျဲဝဲ တၢ်ခိၣ်တၢ်ဃၢၤလၢအဂုၤအဂၤန့ၣ်အိၣ်မးထဲန့ၣ် လ့သူလ့ဂီၤ ဘၣ်လဲၤတၢ်နးနးကျုၤကျုၤ နကဲခူကစၢ်ကီၢ်ကစၢ် နသူၣ်တဂ့ၤနသးတဝး နသူၣ်လီၤဂာ်မ့ၢ်အီၤလဲၤသးလီၤဂာ် နသူၣ်တဂ့ၤနသးတဝး နသးလီၤဂာ်ဆှံတၢ် ပှၤကစၢ်ပှ့ၤတၢ် တၢ်ဒီးငါလံမ့ၢ်ပစးပ့း ဆီဒီး တၢ်လၢခံလၢပျၢၤတၢ်လၢ အနံၣ်လါကထိကလး ယပၢထံအီၣ်ကီၢ် ယပှၤတဆိၣ်မၤယၤ ဖုသးပှၢ်န့ၣ် တၢ်တဲဝဲလၢကဝံၤထီၣ်ဝဲအဘီဘိန့ၣ် တဘျီန့ၣ် တမျၢ်ခိၣ်ဝဲန့ၣ် တမၤယံာ်မၤနီၢ်သးက့ဘၣ် ဖးပျဲၢ်ဝါဃီဝဲန့ၣ် အၢဃီမးဖုသးပှၢ်န့ၣ် ပဆဲးဃီဝဲကပၤလၢဒီထံန့ၣ် ဆိ ဖုသးပှၢ်န့ၣ် ဖျိလီၤခံမ့ၢ်န့ၣ် ခံကဒါသၢကဒါ ပလၢၢ်လီၤဝဲကပၤန့ၣ် တၢ်ဘၣ်ကၠီဘၣ်ကၠီန့ၣ် ဖးပျဲၢ်ကွၢ်ဝဲ အဝဲထံၣ်မးဝဲလၢ နသွံၣ်လီၤနသွံၣ်န့ၣ်သူခရံ တၢ်တီ တၢ်တီ ကွ့ကလ့ ဒီးတၢ်ဖုလံၤနဆဲးဖုနုာ်လီၤလီၤနၤတဂၤအံၤ တမျၢ်ခိၣ်ထီၣ်အုးဒီးဝဲအဒီန့ၣ်လၢ အဒီလုၢ်အလီၢ်ခံန့ၣ် အတၢ်ဝဲဒၣ်လၢနံၣ်က့တက့နၤ တဘျီန့ၣ် ပှၤတမျၢ်ခိၣ်န့ၣ်နံၤဒီး အဝဲန့ၣ်တချုးလၢယမိၢ်သံဘၣ် ယမိၢ်ဟ့ၣ်တ့ၢ်ယၤတၢ်ဂ့ၤတမံၤတဘျီညါ ယဆိကမိၣ်သးလၢယတသူဘၣ် ယကဘၣ်သူဝဲ နံၣ်က့တက့န့ၣ် ပာ်ဒီးအသွံၣ်အသွဲဒုး မ့ၢ်မတၤဂၤကဆူၣ်လဲၣ် ဝဲဖးပျဲၢ်ဝံၤဝါတၢ်ဒီမ့ၢ်န့ၣ် ဆွံဆွံဆွံ ဝဲဖုသးပှၢ်ထံကစၢ်ကီၢ်ကစၢ်န့ၣ် အဝဲပျံၤဘၣ်လၢပှၤဒီဘ့ၣ်နၤ ကနၣ်ဝဲယၤခီယၤခီ အမ့ၢ်ဖိသၣ်ဝဲဒုး ကၠီၤဂၤဒီတဘ့ၣ်န့ၣ်ဒုး အတၢ်ကၠိတၢ်ကမီၤဒုးလီၤဒုးလီၤ နာ်က့ယပျံၤက့ၤနၤ အတၢ်ဂီၤယကပၤဘၣ်ကၠီၤသွဲခါဒုး တၢ်တဲအီၤန့ၣ် တိၢ်နီၣ်ဃာ်နီၤ ငါအ့ၣ်လံတဲဝဲ တိၢ်နီၣ်ဃာ် တိၢ်နီၣ်ဃာ် နမ့ၢ်စပာ်ဝဲတိၢ်နီၣ်ဃာ်နီၤ ဝံၤဖိ သုမ့ၢ်လဲၤခါဆူညါဒုး သုသဒံလီၤတိၢ်တဂ့ၤ သုသဒံလီၤတိၢ်ဒုး ကကအီၣ်တ့ၢ်အီၤကလီၤနသုဒံး ဖုတကုာ်န့ၣ် နံၤဒီး နဘၣ်သးသ့ၣ်ညါမး ဖုတကုာ်ဂ့ၢ်ကျိၤတဘၢဘၢန့ၣ်ညါ တၢ်အၢန့ၣ် ယအၢဘၣ်က့ၤ တၢ်ဂ့ၤန့ၣ် ယဂ့ၤဘၣ်က့ၤ ထံကစၢ်ကီၢ်ကစၢ် နမ့ၢ်ဒၣ်လၢ ထံကစၢ်ကီၢ်ကစၢ်တၢ်မိၢ်တၢ်ပၢ်ဒီး နတဟ့ၣ်မးနဒံၣ်နဖိနဖိနလံၤတၢ်ခွဲးတၢ်ယာ် နတသူၣ်ကညီၤသးကညီၤဒုး ပျဲတိၢ်ကဒီးယၤတဘျီကဒီးနၤန့ၣ် မ့ၢ်နပျဲတိၢ်ကဒီးနၤလၢယၤတဘျီဒုး နမ့ၢ်နၤဒုး နကပၤဘၣ်ကၠီၤန့ၣ်တဘျီညါကိးညါဒံး တကမၤတုၤလၢနခံန့ၣ် ဟိဖျိတုၤလၢနကိာ်ပူၤဒံး တမျၢ်ခိၣ်န့ၣ်ဖုန့ၣ် ဟ့ၣ်တၢ်တဖု နတၢ်န့ၣ်ဆူၣ်တလၢအသၢဆံးဒိၣ်လဲၣ်နၤန့ၣ် ဖုတကုာ်န့ၣ်နံၤဒီး အအါတၢ်တဖုလံ ဝါကျုၤဝါဘှ့အိၣ်ဒီဒူၣ်ညါ တၢ်ဂ့ၢ်ကီတအိၣ်ဘၣ် ဝါ မ့မ့ၢ်လၢထံကစၢ်ကီၢ်ကစၢ်န့ၣ် ကွၢ်ဝဲအါ ပှၤအ့ၣ် ပှၤခံဂၤဒုးဘၣ်ဒီး တမ့ၢ်ဖိသၣ်တၢ်လိာ်ကွဲဘၣ် နဒူက့ဃ့ဒီး ဝါမၢသံသိကဒုး အါ မၤဘၣ်မၤဘၣ် တဘျီန့ၣ် ဒၣ်ဝဲနီၤ ဒၣ်ဝဲ ဒၣ်ဝဲ ဖုသးပှၢ်န့ၣ် ထံကစၢ်ကီၢ်ကစၢ်န့ၣ် ဝံၤဂီၤခိၣ်လၢဘၣ်ကီဘၣ်ဒီး က့ၤဝဲလၢလီၢ်ခံဒီးလီၤမး သရၣ်ဖိန့ၣ်ကွၢ်ဒီးဖု ဖု အူ နဲနဒူတၢ်လံ နတၢ်တဲအီၤလံၤဖိ ဘီၣ်သိၣ် ဝၤဖုကညီၤကျဲ တၢ်လၢဖုန့ၣ် အနီၢ်ကီၢ်ဒုးဖုတဒူထဲန့ၣ်ညါဘၣ် တၢ်မ့ၢ်သးန့ၣ် ဖုတဲတၢ်လၢနတိဝဲတၢ်ဒူတၢ်ကိၢ်တၢ်အၢတၢ်သီယါဒုး နကဘၣ်ဆဲးဒူဒီးနသးလီၤ. နကလုၢ် ဘၣ်ဃးလၢတၢ်ဆိၣ်တၢ်ထုသ့ၣ် နကဘၣ်သူအီၤလၢအလီၢ်အကျဲ တၢ်ဒိနၤဟးလၢခူကစၢ်ကီၢ်ကစၢ် မ့မ့ၢ်လၢအသူၣ်ဂ့ၤသးဝါ နလဲၤဆိၣ်လဲၤထုတၢ်ဒ်တန့ၢ်ဘၣ် ဒဲတိၣ်ဒဲဘၣ်တၢ်မး မ့မ့ၢ်လၢခူကစၢ်ကီၢ်ကစၢ် တၢ်ဘၣ်ဆိၣ်ဆိၣ်တတံၢ် တၢ်ဘၣ်ထုထုတတံၢ် အဝဲပကွဲးနီၣ်ဃာ်ဝဲ ဃဲးဃဲးဃဲးဝံၤ အသုသ့ၣ်န့ၣ် ပှၤနပအီၣ်မ့ၤအီထံဖဲန့ၣ်တဘျီဖိဝံၤန့ၣ် နတၢ်ဖုတကုာ်န့ၣ်ဒၣ်ဒံၣ်ဖိဖိလံၤသရၣ်န့ၣ် ပထီကဒီးဝဲဒၣ်လၢသ့ၣ်ခံန့ၣ် ဒီးထီၣ်ဝဲတုၤလၢသ့ၣ်ခံတဘျီန့ၣ် တဲတသ့လၢၤဘၣ်. နပအီၣ်ဃံးအီၣ်ဃုအီၣ်ဝဲဒၣ်ဒီးတၢ်သူညၣ်ဃ့န့ၣ် ပှၤတၢ်ဒၢးထံဒၢးနိန့ၣ် ပဆ့ၣ်နီၤနၤတဲသကိးမၤတၢ်န့ၣ် တၢ်ခိတၢ်ဃၢၤန့ၣ် ထိၣ်ဖိလံၤဖိပှ့ၤမးရ့ရ့န့ၣ် လီၤသယုၢ်သညိလီၤ ပှၤဖးဒိၣ်တဘ့ၣ်န့ၣ်အပူၤန့ၣ် မ့မ့ၢ်ကဒီးလၢ ဖုသးပှၢ်လၢထံကစီၣ်ကီၢ်ကစီၣ်န့ၣ် ဘၣ်ဒီးပှၢ်ပှၤတၢ် တၢ်လၢပှၤသးပှၢ်တဲဝဲ ဆွံမဲာ်က့ၤပှၤဖျိးလၢပီၢ် ပီၢ်လီၤတဲာ်ဝံက့ၤကျီဒီး ဆွံမဲာ်က့ၤပှၤဖူတလိၣ်ဘၣ်နီၤ. ဖုသးပှၢ်ဝဲထံကစီၣ်ကီၢ်ကစီၣ်အၢတပှၢ်တၢၢ်န့ၣ် အဝဲတကျးထီၣ်ထါထံလၢအလီၢ်အကျဲန့ၣ် လၢ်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  နသးပှၢ်သံနတပာ်လံာ်ပာ်ကဲအ့ၣ်, နဟဲလီၤလၢယတၢ်လီၢ်တၢ်ကျဲ, နဟဲဆိၣ်ဟဲထုမၤယၤအုၣ်, ဒၣ်ဝဲဒၣ်ဝဲ, ကမၤနၤလၢအဒူအကိၢ်မ့ၢ်တန့ၢ်ဘၣ် ယကမၤနၤလၢကပုာ်လုာ်ကုတထံၣ်ဧါ. ပှၤသးပှၢ်တဲဝဲကိးထံဒုအီၣ်ဘၣ်ထံဆံ, နထွံၣ်မီၤတၢ်ထၢအီၣ်ဘၣ်တၢ်ဃံဧါ. ဝါ လၢမုၢ်ဟါလီၤန့ၣ်, မုၢ်ဟါလီၤန့ၣ် တၢ်တဲဝဲဒၣ်ပှၢ်ဖုသးပှၢ်ထံကစၢ်ကီၢ်ကစၢ်န့ၣ် လိာ်ကဲထီၣ်ဝဲသးလၢ ပှၤပိာ်မုၣ်တဂၤညၣ်ဘျ့စလံကွံန့ၣ် တၢ်တဲဝဲသီၣ်ဆ့ကူဆ့ကၤဘၣ်လိာ်, ဟဲန့ၣ်ကဖိလိာ်ကိး, ဟဲညါတီၢ်ယုၢ် တီၢ်ယုၢ်နၤ ဟဲတုၤလၢသ့ၣ်ခီၣ်ထံးနၤ ဖုတကုာ်န့ၣ် တဆါလီၤဝဲစံကွၢ်တၢ်အူတၢ်ပီဘၣ်တနၤန့ၣ်, အဝဲဟဲတုၤလၢသ့ၣ်ခီၣ်ထံးန့ၣ်ကိး ဝဲဖု, ဝဲဖုဧၢ, ဝဲဖု, ဖုတကုာ်ကွၢ်လီၤ, အ့ၣ် ဒီးချဲဆၢမုၢ်ဖဲလဲၣ်တဂၤလီၤ, ဟဲလၢသ့ၣ်ခီၣ်ထံးန့ၣ် ကွၢ်လီၤဝဲဝါပူၤလူၤ, တဘျီဃီန့ၣ် တၢ်ပိာ်မုၣ်န့ၣ် ကိးဖုသူဒီး ဝဲဖုဧၢ, တၢ်ဘှံးတၢ်တီၤမၤယသးလဲၣ်, ဟဲက့ၤလီၤလိာ်ခိၣ်လိာ်ကွဲနၤလၢယတဘျးဖိမး, လၢယဲလၢယကဖိလိာ်ကိးကိးဒီး ကပုာ်လုာ်ကုာ်ကုာ်န့ၣ်, နဂ့ၤမးဂ့ၤမး, ဖုသးဝါကွၢ်လီၤ နဆိကမိၣ်ယၤဖိသၣ်တၢ်လိာ်ကွဲဧါ, နကဟဲလံာ်ဟဲလီၤ တဲဝဲပီၢ်ကတၢၢ်ဒီး, လၢအပျဲၢ်သရၣ်ဖိန့ၣ်, မ့ၢ်ဘၣ်ဒီးတၢ်နဲတဲဝဲတၢ်နဲတၢ်ခူကစၢ်ကီၢ်ကစၢ်ယၤ တၢ်သူတၢ်ပှိၤ တၢ်အတၢ်ကၠိတၢ်ကမီၤကဆူၣ်ညါ, လၢဖုတကုာ်အပျဲၢ်သရၣ်ဖိန့ၣ်, နလံၤခွါသရၣ်ဖိန့ၣ်, အတၢ်မဲာ်ခံသူဒီးတမၤ, ဘၣ်ဒီးထံၣ်ဝဲတၢ်ကန့ၣ်သူၣ်ကတၢသးကတၢယၤသၢ တၢ်ကွၢ်ဝဲဒိၣ်ဒိၣ်ကဖိလိာ်ကပုာ်လုာ်ကုာ်တၢ်ဂ့ၤမးတဘၢၣ်ဘၢၣ်, ကွၢ်ဃံလၤဂ့ၤမး, ကွၢ်ဝဲဖုတကုာ်မဲာ်နံၤဒီးမီမီမီဒီးကလီၤလၢသ့ၣ်ခီၣ်ထံးနၤ, ကလီၤလၢသ့ၣ်ခီၣ်ထံးဒီးဖုတကုာ်တၢ် ဟ့ တၢ်တီဖုလံၤဖုလံၤ, နမၤမတၤလဲၣ်, တဲဝဲကတၢၢ်န့ၣ်, အဝဲတမျးခိၣ်န့ၣ် ကယူၤထီၣ်ဝဲသရၣ်ဖိ, သရၣ်ဖိန့ၣ် ဟဲလီၤမၤတီၢ်ယုၢ်, တီၢ်ယုၢ်န့ၣ် တၢ်တဲအီၤလံၤဖိဧၢ, လဲၤလီၤတဂ့ၤ လၢတၢ်ပိာ်မုၣ်လၢသ့ၣ်ခီၣ်ထံးန့ၣ်, ထံဆးထံဆး, အထးခိၣ်န့ၣ်ဟူးယါမး, ကသိးမၤထီၣ်ဝဲတၢ်အူတၢ်ပီတၢ်ကသွံကဖးတစိၤက့ၤ, သရၣ်ဖိန့ၣ်လဲၤလီၤလဲၤလီၤ, တမျးခိၣ်ကွၢ်ဝဲအ့ၣ်ဟ့ၣ် တလိၤညါဘၣ်နၤ, နဖးပျဲၢ်တဲဝဲကဲဖုဧၢ, ခးလၢကျိခးလၢကျိမး, ဖုတကုာ်ဒီးအလံၤဖိ, ခးလၢကျိ, လၢနၤလၢနၤ ဖုကျိချံပှၤသးအိၣ်တ့ၢ်တအါလၢၤဘၣ်နၤဧၢ, ဖုတကုာ်န့ၣ် ပဘဲအံၤလီၤဝဲအထီၣ်မဲန့ၣ်, ဘံဝဲလၢတမျးခိၣ်ဂၤန့ၣ် အကျိပျီခိၣ်ထီၣ်ဝဲန့ၣ် ပှၤ, ရိးဝဲတၢ်အူတၢ်ပီမၤဃီအိၣ်ဖး, ကဲဖုလံၤ, ယၤဒံး, ချဲဆၢမုၢ်ဂၤအံၤ, ပှၤဖးပျဲၢ်ပညိၣ်ဃီၤဝဲကျိတီတီ, ဖဲန့ၣ်တၢ်ပိာ်မုၣ်တဂၤန့ၣ် ပညိၣ်လီၤဝဲကျိလၢသ့ၣ်ခီၣ်ထံးန့ၣ် တၢ်ပိာ်မုၣ်န့ၣ် ကွၢ်ညါမး, သရၣ်ဖိန့ၣ် က့ၤလီၤဝဲန့ၣ် တုၤလၢသ့ၣ်ဖးဖီလံ နအသရၣ်န့ၣ် တၢ်လီၤနံၤ, ဘၣ်ဒီးကမၤဝဲသရၣ်န့ၣ်သု, တၢ်ဘံၣ်အဖိန့ၣ် တမျးခိၣ်ခွဲးလီၤန့ၣ် ကျိပီဒီးဖဲန့ၣ်တထံၣ်လံနၤဧၢနၤ, ဒီးတုၤလၢကျိပီဒီးတၢ်ပိာ်မုၣ်န့ၣ် ဖျီမးလၢလီၢ်ခံဖဲန့ၣ် ခံကဒါသၢကဒါတကိးပသူဘၣ် နတၢ်တဘျီန့ၣ် တမျးခိၣ်န့ၣ် ခးဝဲကျိဝံၤန့ၣ်, သရၣ်ဖိန့ၣ် ပနီၣ်ဒီးသးမဲာ်တပှၢ်ဒီးရူ, ကွၢ်ဒီး ဝဲဖု, ဝဲဖု, မၤစၢၤယၤက့ၤ ယအိၣ်လၢသ့ၣ်ထီၣ်လိၤဒ်လဲၣ်, တဘျီန့ၣ်လၢတၢ်ခီၣ်ထံးန့ၣ်, နတၢ်ပိာ်မုၣ်န့ၣ် ကလုၢ်သီၣ်ထီၣ်နၤ, တၢ်တဲအီၤဖဲလဲၣ်ကၠီ, နခးယၤဒီးခးကွၢ်လၢနကျိလၢဝဲတကျိာ်န့ၣ်မးဟု, နခးယၤနကျိတၢ်တကျိာ်ယပိာ် ခိၣ်အူခိၣ်ဖးတၢ်လဲၣ်, နမ့ၢ်ခးလၢအဝဲတကျိာ်ဒီးကမူတကဲး, တမျးခိၣ်ကွၢ်လီၤ ရှါဒၣ်, ဝဲတူၢ်သံမုၣ် ဝဲတဲကိးထီၣ်ဝဲသးဒ်, နတမျးခိၣ်ပူၤန့ၣ်, တၢ်အံၤလီၤဒီးကျိချံပှၤသးဃဲး, ဃဲးဃဲးနၤ, ဖုတကုာ်ကွၢ်ဝဲတလိၤညါဘၣ်, အမ့မ့ၢ်လၢ သ့ၣ်တီလိၤန့ၣ်, အလၢနတဂၤန့ၣ် ပဟဲက့ၤထီၣ်ဂုာ်လီၤဝဲလၢသ့ၣ်ခံန့ၣ်, ပှၤလီၤဝဲပှၤကညီတန့ၢ်မးနၤဧၢ နတဘျီန့ၣ် ဖုတကုာ်န့ၣ် ကွၢ်ဝဲအါ, မ့ၢ်ခူကစၢ်ကီၢ်ကစၢ်ဒီး, နယကဘၣ်စ့အီၤလီၤ, ယမ့ၢ်တစ့အီၤဘၣ်ဒီး, နကမၤအၢမၤသီတၢ်ဃးဃ့ညါ, ပှၤ, ဖုတကုာ်န့ၣ်, နတၢ်တဲဝဲဒၣ်သးပ့ၤနီၣ်တဲဖုတစဲးဖိလၢအဝဲထီၣ်န့ၣ်မၤဒီးဝၤဘှ့ဖိတဘှ့က့ၤ အဝဲဘၣ်အုၣ်လီၤဝဲလၢလီၢ်ခံ, အုၣ်လီၤဝဲဒၣ်ဝၤဘှ့တဘှ့န့ၣ်ကဘၣ်တချ့န့ၣ်, တၢ်တဲဝဲဖးပျဲၢ်န့ၣ်, ထီၣ်အုၣ်ဒီးဝဲဒၣ်လုၢ်လၢအထၢၣ်ပူၤတခူနၤဧၢ, နထီၣ်အုၣ်ဒီးဝဲလုၢ်လၢအထၢၣ်ပူၤတခူန့ၣ်, ဖးပျဲၢ်ဘံဝဲဖဲန့ၣ်နွံဝီ, ဝၤဘှ့တဘှ့န့ၣ်ကဘၣ်တကဲန့ၣ်, ဖးပျဲၢ်ရူဒီးဝဲတၢ်အူတၢ်ပီ, ဝါ, လံၤဖိ, ခးကျိနီတဂၤန့ၣ်နီၤ, ဖုကစံၣ်လီၤဂီၤအခံဒံး, တၢ်တဲအီၤဖု နပျုၢ်ဃီ, ဟ့ ဖုဒ်လၢ sorry တဲဝဲ, တၢ်တဲအီၤဖု, ပှဲၤဘၣ်ဧါ တၢ်တဲအီၤ နသး မၤယါန့ၣ်ဂ့ၤသၢ ခူကစၢ်, တၢ်တဲအီၤယလံၤဖိ, နထံၣ်တၢ်န့ၣ် တစဲးဖိတမှဲဖိတလီၤ ဖုကသူၣ်ဂဲၤဒီးနၤဒံး, တဲကတၢၢ်န့ၣ် ဖုတကုာ်ဘ့ၣ်လီၤဝဲထၢၣ်ဖိမိၢ်ဖိန့ၣ် နဖးပျဲၢ်လီၤလၢသ့ၣ်ခံန့ၣ် ညိလီၤညါ ဝူဆိ ညိလီၤတုၤလၢသ့ၣ်ခီဒ်န့ၣ် ဝ့ၢ်ထံကစၢ်ကီၢ်ကစၢ် တၢ်ပိာ်မုၣ်န့ၣ် ကွၢ်ဒီးဖုမၤဆၢဖုနၤ ဟ့ ဝ့ၢ်ဖုသးပှၢ် ဝ့ၢ်ဖုနခီၣ်ဒ့တချံအီၤ တၢ်တဲဝဲယတဲနၤလၢဖဲမဟါလံန့ၣ် ဟဲလံာ်ဟဲလီတၢ်အါအါ အဝဲလီၤဝဲထံကစၢ်ကီၢ်ကစၢ်န့ၣ် ထံကစၢ်ကီၢ်ကစၢ်န့ၣ် ထိၣ်လီၤမၤသးတချုးဒီး ဖုတကုာ်ဖီၣ်ချုးဒံးတၢ် ဖုတကုာ်ဂီၢ်ထံပသးခံပူၤဒီး ဝၣ်ဘှ့တဘိန့ၣ် ဖျိ ဖျိဝဲတုၤလၢကိာ်ပူၤသွး တလီၤဆီတညၣ်ထိၣ်ဃ့ဘၣ် ဝ့ၢ် ပီၢ်တမှံထံလံ ဖုတကုာ်ကွၢ်လီၤ ဟု နမၤသးဒ်လဲၣ် နဖးဒိၣ်ဖးဒိၣ် နတူၢ်လိာ်တူၢ်လိာ်န့ၣ် နတခုတခုန့ၣ် တဘျီညါ နမၤသးဒ်လဲၣ် နညၣ်ဝါဝါဖိန့ၣ် နခံပူၤဖျိလံဧါ ဖုတကုာ်န့ၣ် ကွၢ်ဝဲဒၣ် တၢ်ပိာ်မုၣ်တဂၤန့ၣ် ငွဲၣ်လူၤငွဲၣ်လူၤဖဲန့ၣ်တဘ့ၣ်အဖိန့ၣ် နအိၣ်က့ၤဆိးထီၣ်ကျီ တုၤလၢအိၣ်က့ၤဆိးထီၣ်ကျီန့ၣ် ပှၤတၢ်တဲဝဲကလံၤန့ၣ် အူမးကသု ကသုန့ၣ် တၢ်ပိာ်မုၣ်န့ၣ်တဲထီၣ် တဲထီၣ်ဒ်သိးမးလၢတဲထီၣ်ဝဲတစိၤက့ တဲထီၣ်တဘ့ၣ်အဖိဒီးလီၤကရဲလီၤမူလီၤမးလၢကၠီ ဝးတဘိန့ၣ်လီၤတဲာ်မးကျီကျီကျီ ဖုတကုာ်ကွၢ်ဒီး ခူကစၢ်ကီၢ်ကစၢ်ဝဲဒုး နမ့ၢ်ထံၣ်ဘၣ်လၢယညါကညါဘီၣ်လၢညါခါဒီး ယပ့ၢ် မၤလၢသးပှၢ်ကဲ ယမၤတၢ်အါ နတထဲန့ၣ်ညါဒီး နဆဲးဒူဆဲးကိၢ်ထီၣ်မးနသးတဘၢဘၢန့ၣ် နတၢ်လၢယၤအံၤန့ၣ် ဖုတကုာ်နီၤ တၢ်အၢတၢ်သီန့ၣ်မၤသ့ တၢ်ဂ့ၤတၢ်ဝါမၤသ့လီၤ. မ့ၢ်တအိၣ်တၢ်အၢတၢ်သီလၢမ့ၢ်မၤတံာ်တာ်ကျဲဒ်မ့ၢ်ဘၣ်မၤလၢတၢ်အၢတၢ်သီမၤသ့လီၤ. တၢ်တဲဝဲဖုတကုာ်သူဝဲတၢ်အူတၢ်ပီတခါန့ၣ် နလၢသူတၢ်တဲဝဲဒၣ် တၢ်အူတၢ်ပီအသူအဝါန့ၣ် ဖုတကုာ်သ့ၣ်ညါဝဲလီၤ. တၢ်ဒိ နတိၢ်ဝဲဒၣ်ပှၤအၢပှၤသီတဂၤ နကဘၣ်မၤလၢ တၢ်အူတၢ်ပီလၢအသူက့ၤလီၤ. အသူနာ်က့န့ၣ် မၤဝဲလၢအဂ့ၤလီၤ. ပှၤတၢ်တဲဝဲတဘျီန့ၣ် တၢ်ပိာ်မုၣ်န့ၣ် သံဝံၤန့ၣ် ထံကစၢ်ကီၢ်ကစၢ်န့ၣ် ပှ့ၤ နတၢ်တဲဝဲဝံကလါလီၤမၢ် ကလါလီၤမၢ် တကၠိလီၤမၢ် ကမါလီၤမၢ်န့ၣ် နတဘျီန့ၣ် အဝဲလီၤမၢ်ဖးထီဝဲဒၣ် တအိၣ်ဝဲလၢၤဘၣ် တၢ်လီၢ်ဝဲန့ၣ် ပျံၤဟုဝဲလံ. ဝဲတဘျီန့ၣ် ထိၣ်ဖိလံာ်ဖိပှ့ၤသီလီၤရ့ နကနၣ်တုၤလၢမုၢ်ဆ့ၣ်လီၤန့ၣ် တုၤလၢမုၢ်ဆ့ၣ်လီၤဒုး ဖုတကုာ်ဒီးအဖှဲးစံတရၢန့ၣ် ဟဲက့ၤလီၤတုၤလၢသ့ၣ်ခီၣ်ထံးန့ၣ်ကွၢ်ဟု နမၤသးဒ်လဲၣ် ကွၢ်ဒီးဂ့ၤ တၢ်သ့ၣ်ဘျ့ၣ်ဘျီၣ်ဝဲဖဲန့ၣ်န့ၣ် ကွၢ်ဝးထီဒူဘိအိၣ်ဘၣ်ဖဲန့ၣ် ကျီၣ်တနီၤ ဖုတကုာ်ကဲလီၤဆၢထၢၣ်က့ၤ ကဲလံာ်ဖိဧၢ, ပကဘၣ်လဲၤကဒီးဆူညါလီၤ ပိာ်မုၣ်အီၤထံဝံၤန့ၣ် သုသ့ၣ်န့ၣ်မၤအီၤမ့ၢ်မၤအီထံဝံၤန့ၣ်, နကၠီၣ်ဒီးကဒီးဝဲကျိဖိဝၣ်ဖိထၢဖိမီၤဖိ, ကဲဒၣ်တၢ်ဖုဧၢ, ပကဘၣ်လဲၤဆူညါလီၤ. အၢ တဘျီန့ၣ် အသုသ့ၣ်ထွဲဒီးအခီၣ်န့ၣ်, ထွဲဒီးလၢပှၢ်တဘ့ၣ်န့ၣ်အချၢဒီး လဲၤကဒီးဝဲဒၣ်ဆူညါန့ၣ်လီၤ. အဃိနီၤ ကဲနီၤဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, မ့ၢ်ဘၣ်ဃးလၢမိၤဆိဖးဒိၣ်ဖုတကုာ် အကူာ်ခွံကူာ်တကူာ်ဒုး ကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးတၢ်ကူာ်ခွံတကူာ်တကူာ်န့ၣ် ပှၤလၢကနၣ်မ့ၢ်မုာ် မ့ၢ်ဒီး မ့ၢ်ကဲဝဲတရၢန့ၣ်မး ဟ့ၣ်ဂံၢ်ဟ့ၣ်ဘါကိးလၢ subscribe နီၤ ဂၤဖျၢၣ် ဂၤဖျၢၣ် ပှၤလၢကနၣ်မ့ၢ်တမုာ်ဘၣ်တရၢဒီးမၤတဘၣ်ဘၣ်, တဲတၢ်သ့ကဲလီၤ. ဒီးတဲတၢ်ဒ်သိးအုးတအုးတၢ်လီၤ ပှၤနၤလၢခံဘံၣ်တၢ်တက့ၢ်. အဃိန့ၣ်ဒီးဝံသးစူၤနၢ်ပၢၢ်ဘၣ်, စံးဘျုးဘၣ်ပှၤကနၣ်တၢ်ဖိကိးဂၤဒဲး နသုကမၤနၢၤအီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ တဲတၢ်မ့ၢ်လီၤတိၢ်လီၤတဲာ် ကမူၤကမၣ် တလၢကၠီပှၤသီၣ်မ့ၢ်တစဲးဘၣ်န့ၣ်ဒီး ဝံသးစူၤ, အဃိန့ၣ် တၢ်ဆၢကတီၢ်တကတီၢ်ဒ်မ့ၢ်ဒၣ်ပှဲၤလီၤ. ပကတိၤလီၤပသးလၢ ခဲဂီၤဟါ, ခဲဂီၤဟါဒ်ဖုတကုာ်န့ၣ် ယကတဲကတၢၢ်လၢဖုတကုာ်နီၤ ဝံသးစူၤလီၤ. ဖုတကုာ်မ့ၢ်ဝံၤမးဒီး ပကက့ၤကဒါက့ၤလၢတၢ်တဲအဂုၤအဂၤဒီး စီၤသ့ၣ်မ့ၢ်ဒီးဖုတကုာ်ဒီး တၢ်တဲဒ်အိၣ်ဒီး ဒီပုၢ်ဒီဝဲၢ်သ့ၣ် တဲလံာ်သုဘၣ်တဲသုတီတီလီၤ. တၢ်တဲတၢ်လ့ပျၢၤအိၣ် တၢ်ဂ့ၢ်နီၢ်ကီၢ်အိၣ်, တၢ်မ့ၢ်သးယဲဒၣ်န့ၣ် ယကဲလၢ တၢ်အူတၢ်ပီလၢမိၤဆိဒီးတၢ်ရဲၣ်လီၤ. ဖိၣ်ဃဲစီၤပၤယကနၣ်တပီမုာ်ဘၣ် တၢ်မ့ၢ်သးဒီပုၢ်ဒီဝဲၢ်လၢမ့ၢ်ဘၣ်သးကနၣ်ပူဖိလၢလီၤဆီဒီး လၢညါပှၤတဲယၤတဲကီၢ်သးဝး ကီၢ်သးဝးဒ်ပှၤတဲဝဲအိၣ်တဘျုးဂၤလံ. အဃိန့ၣ်မ့ၢ်ဘၣ်သးကနၣ်ဒုး ဘၣ်လဲၤကနၣ်လၢတၢ်တဲလီၤ. ကးလၢယၤယဆၢန့ၢ်သုသ့လီၤ. မိၤဆိကီၢ်သးဝးန့ၣ် ပှၤတဲဝဲအိၣ်ခံဂၤသၢဂၤလံ. အဃိန့ၣ်တကတီၢ်န့ၣ်မ့ၢ်ဒၣ်ပှဲၤအံၤလီၤနီၤ မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံဒီးဒံၣ်ဒီးဖိဒီးဖိဒီးလံၤကိးဂၤဒဲး. အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဘၣ်နသုလီၤ. တၢ်ဘျုးလီၤနီၤ.